အဝဲဒၣ်တၢ်ဂ့ၢ်ဟဲကဲထီၣ်သးဒီပုၢ်ဝဲၢ်ခဲလၢာ်ခဲဆ့နီၤ. တၢ်ဂ့ၢ်ခီၣ်ထံးန့ၣ် နီၣ်ဂံၢ် 1 သုးက့ 5 ဘၣ်မတၤလၢပှၤကမၤလၢပျိး, သုးက့ 5 ဝံၤန့ၣ် သုးက့ 6, ဘၣ်မတၤလၢသုးက့ 5 မၤမ့ၢ်တန့ၢ် ကမၤသုးက့ 6 န့ၣ် လၢခဲဝဲဒၣ် ထံတမၢတၢ်ဂ့ၢ်ဒီပုၢ်ဝဲၢ်သ့ၣ် ထံတမၢတၢ်ဂ့ၢ်နီၤ. အဝဲဒၣ်တၢ်ဂ့ၢ်တၢ်ကျိၤအခီၣ်ထံးခီၣ်ဘိန့ၣ် ဟဲထီၣ်ဝဲဒၣ်ဖဲတနံၤညါအံၤလီၤနီၤ. Okay, ယအဲၣ်ဒိးဟ့ၣ်ဒုးသ့ၣ်ညါပဒီပုၢ်ဝဲၢ်နီၤ. အဝဲဒၣ်ပဒီပုၢ်ဝဲၢ်ကီၢ်ပူၤကီၢ်ချၢ ကိးဒံကိးဒဲး ပာ်သူၣ်ပာ်သးဒိသူၣ်ဒိသးနီၤ. တၢ်ခါဒီးယတဲဒၣ်တၢ်မ့ၢ်တၢ်တီတၢ်လီၤတံၢ်လီၤဆဲးလီၤနီၤ. အသ့ၣ်တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢ ပမၤသကိးလၢတၢ်ဒွဲပူၤန့ၣ် ပှၤဟဲသၢအီၤ မ့ၢ်ဝဲခါ ဟဲတဲဖျါဝဲခါအံၤလီၤနီၤ. ဒီးမ့ၢ်ဘၣ်ဆၣ်ဒီးလၢပှၤထီၣ်သ့ၣ်ဘီဘိစခါမ့ၢ်ဂ့ၤနီၤ, လၢဖျိထီၣ်သ့ၣ်ဘီဘိစခါမ့ၢ်ဂ့ၤန့ၣ် အဝဲဒၣ်မ့ၢ်ဂဲၤထၢၣ်လီၤပျးဆကဲးအိၣ်နီၢ်ကဲး, ထီၣ်သ့ၣ်ဘီဘိစခါ ပယီၤလံၤကျံလၢသဲခီ အဂၤအကၠိ, ပယီၤဂဲၤလၢသဲခီအဂၤကၠိ, ပဘၣ်နီၤလၢဖါစတံဘၣ်သၢ ပယီၤအဂၤကၠိနီၤ ယမ့ၢ်ဂဲၤလီၤပျးလၢနံၤလီၤဆဲးန့ၣ် အဝဲဝံသးစူၤနီၤ တၢ်တနံၤညါဘၣ်ဆၣ်လၢပူၤစတံသၢပယီၤ ပှၤထီၣ်သ့ၣ်ဘီဘိန့ၣ် ပယီၤစံၣ်ဖျိးတၢ်ဂ့ၢ်တၢ်ကျိၤလၢပယီၤကဟဲထီၣ်ကဒါလၢသ့ၣ်ဘီဘိစခါန့ၣ် တၢ်ဂ့ၢ်တၢ်ကျိၤဟဲကဲထီၣ်သးကဲဒီပုၢ်ဝဲၢ်သ့ၣ်နီၤ. 2022 နီၤ အဝဲဒၣ်လါ 5 ဘ့ၣ် 27 သီတနံၤညါနီၤ ဘၣ်ဆၣ်ဝဲဒၣ်လၢနီၣ်ဂံၢ် 1 ပကလဲၤဆူနီၣ်ဂံၢ် 1 နီၤ. မ့ၢ်ခီန့ၣ် ပဖးဖျါဝဲမံၤနီၤ လၢမၤသကိးဒီးဒုၣ်ဒါလၢသုးက့ 6 အိၣ်ခံဂၤသၢဂၤနီၤ. 2022 ဝဲဒၣ် 2022 လါ 5 ဘ့ၣ်ဒီး 2 နီၤ အဝဲဒၣ်တၢ်ဂ့ၢ်ဟဲကဲထီၣ်သးနီၤ. အဝဲဒၣ်ဘၣ်မနုၤလၢ BGF ဒီးပယီၤဘၣ်ထီၣ်လၢသုးက့ 6 လဲၣ်န့ၣ်နီၤ. တၢ်ဂ့ၢ်တၢ်ကျိၤကဲဒီပုၢ်ဝဲၢ်သ့ၣ်, ဘၣ်မနုၤလၢဖါစတံနီၤ ပူၤစတံ ဘၣ်မနုၤလၢအဝဲဘၣ်သၢပယီၤ, ဘၣ်မနုၤလၢအဝဲဘၣ်ဟံးန့ၢ်ပယီၤတၢ်ဘံၣ်တၢ်ဘၢ, ဘၣ်မနုၤအဝဲဘၣ်မၤသကိးတၢ်ဒီးယိၤ, တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးလံဒီပုၢ်ဝဲၢ်. ပဝဲဒၣ်ဒီး ဒေါက်တာ စောထင်မြင့် အးလီၤတၢ်ဖံးတၢ်မၤလၢအစုပူၤ အဃိမ့ၢ်န့ၣ်နီၤ ဘၣ်မနုၤလၢတၢ်ဂ့ၢ်တၢ်ကျိၤခါကဲ, ဖဲသ့ၣ်ဘီဘိစခါ ဖဲသ့ၣ်ဘီဘိတၢ်လီၢ်န့ၣ်နီၤ အသ့ၣ်ကမၤဝဲဒၣ်နီၤ ကမၤထံတမၢ အသ့ၣ်တၢ်ပာ်ပနီၣ်သုးက့ 6 န့ၣ်နီၤ, သုးက့ 5 န့ၣ် မၤထံတမၢမ့ၢ်န့ၢ် သုးက့ 6 သ့ၣ်ကတီထံတမၢ, ကတီထံတမၢန့ၣ် ဘၣ်ဆၣ်ဝဲဒၣ်လၢသ့ၣ်ဘီဘိ တၢ်ပၢတၢ်လၢသ့ၣ်ဘီဘိန့ၣ် အိၣ်ဒီးကစၢၢ်, လၢဝဲတပၤအိၣ်ဒီးကစၢၢ်န့ၣ် အသ့ၣ်ကမၤထံတမၢ, ယိၤတတဝၤ အသ့ၣ်ကတဝၤ အသ့ၣ်ကအီၣ်ဝဲဒၣ်, မ့ၢ်ပူၤစတံန့ၣ် ဝဲအိၣ်ဝဲဒၣ်တၢ်ခၢၣ်သး အခီၣ်ထံးခါန့ၣ်နီၤ ပူၤစတံဒီး BGF န့ၣ် ဒီးပယီၤန့ၣ် အသ့ၣ်စံယိဝဲဒၣ်ကီၢ်သူလ့ၤသုးန့ၣ်လီၤလံ, ခိၣ်ဖၢၣ်သူသုး စံယိဝဲန့ၣ် KNLA န့ၣ် KNU န့ၣ်, အသ့ၣ်စံယိဝဲတန့ၢ်အီၤ KNDO တဖုလီၤ. KNDO အိၣ်ဖဲတၢ်ခၢၣ်သးန့ၣ် KNDO မၤတၢ်တၢ်လီၤန့ၣ် လၢကီၢ်သူလ့ၤအီၤဒီး ခိၣ်ဖၢၣ်သူအီၤဒီးကွၢ်ဝဲ KNDO ခးလံ မ့မ့ၢ်တခးဒ်သ့ဝဲ ပအိၣ်တၢ်ဘၢၣ်စၢၤအဃိန့ၣ် ပှၤခးခဲလၢာ်လီၤ. အဃိန့ၣ် KNDO KNLA ယတဲထီဘိလီၤ သုးက့ 6 န့ၣ် အသ့ၣ်မၤသကိးခဲလၢာ်လီၤ. တၢ်မ့ၢ်မၤသကိးပူၤစတံတဂၤ, အဃိန့ၣ် တၢ်လၢတၢ်ဂ့ၢ်တၢ်ကျိၤန့ၣ် လၢခံဝဲဒၣ်အသ့ၣ်တၢ်ကူၣ်ဝဲအိၣ်တခါတပာ်ဖျါဝဲဒၣ်န့ၣ် တနံၤညါန့ၣ်ဖျါအီၤလံနီၤ, တနံၤညါယပာ်ဖျါန့ၣ် တၢ်ဂ့ၢ်ဟါန့ၣ် နီၣ်ဂံၢ် 1 န့ၣ် မ့ၢ်ဝဲဒၣ်လၢထံတမၢတၢ်ဂ့ၢ်နီၤ ဒီပုၢ်ဝဲၢ်. အဃိန့ၣ် တၢ်ကန့ၣ် ယဆိကမိၣ်ဒ်လဲၣ်နီၤ, သုးက့ 6 န့ၣ် တၢ်တအိၣ်နီတမံၤဒီးမ့ၢ်ဧါ, ပယီၤကလီၤကီဘၢၣ်ဘၢၣ်န့ၣ် ပယီၤကထီၣ်သးဘၢၣ်ဘၢၣ်န့ၣ် လၢခံဝဲမ့ၢ်ဝဲလဲၣ်နီၤ အသ့ၣ်ကတီထံတမၢဝဲ လၢခံဝဲဒၣ် DKBA ဖါစတံအတၢ်ကူၣ်ဒီး BGF ဒီးပယီၤနီၤ, အသ့ၣ်ကမၤအီၣ်ထံတမၢ, ကမၤမ့ၣ်အူ, မ့ၢ်လီၤန့ၣ် ကမၤအီၣ်ဝဲဒၣ် လၢၢ်လ့ လၢမီၢ်လီၢ်အ့, မ့ၢ်မီၢ်လီၢ်အ့ မ့ၢ်လီၢ်အါ, မီၢ်လီၢ်အ့ မီၢ်လီၢ်အါ, မ့ၢ်လီၤန့ၣ် လၢမ့ၢ်လီၤန့ၣ် အသ့ၣ်မၤထံတမၢမ့ၢ်န့ၢ်လီၤန့ၣ် အသ့ၣ်ကမၤအီၣ်လၢမၤအီၣ်လ့ ယိၤတတဝၤ အဝဲသ့ၣ်တတဝၤ, မ့ၢ်လီၤန့ၣ် လဲၤဒၣ်ဝဲဒၣ်လၢကလဲၤဝဲဒၣ်လၢ အဝဲဒၣ်လၢ ကဲဒိက့ၤလီၤဝဲဒၣ်လၢဖးကၠးနီၤ, လၢဖးကၠးခီက့ၤနီၤ မၤလၢန့ၣ်ခီက့ၤဒီး ဘၣ်ဆၣ်ဒီးလၢညါယတ့အီၣ်မုၢ်ကျိၤဝဲၤကွာ်လၢ စူၤမီၤဒီးယၤနဲၣ်လဲၤမၤအီၣ်မုၢ်ကျိၤဝဲၤကွာ်ဖဲန့ၣ်နီၤ အဝဲဒၣ် လၢၢ်လ့ဖဲတဘၣ်န့ၣ်မ့ၢ်နီၤ ပှၤဖီၣ်လၢၢ်ဖီၣ်လ့ဘၣ်န့ၣ် မ့ၣ်အူဂံၢ်တနံၤဘၣ်န့ၣ် အသ့ၣ်ကဟံးဝဲဒၣ်မ့ၣ်အူ ကဟ့ၣ်ဒုးတစံၣ်တလံဝဲသုးက့ 6 န့ၣ် ကမၤဝဲဒၣ်သ့ၣ်လၢၢ်လ့ မ့ၢ်လီၤမီၢ်လီၢ်အံၤကစၢၢ်သ့ၣ်နီၤ အသ့ၣ်ကဖီၣ်လၢၢ်ကဖီၣ်လ့နီၤ အသ့ၣ်တၢ်ကူၣ်နီၤ အသ့ၣ်ကမၤအီၣ်လၢၢ်မၤအီၣ်လ့သ့ၣ်ဝၣ်သဲးနီၤ မီၢ်လီၢ်အံၤသဲး ဒီးမီၢ်လီၢ်အံၤန့ၣ်ခါန့ၣ်နီၤ အဝဲဒၣ်လၢ အခီၣ်ထံးန့ၣ် မ့ၢ်လၢပှၤအိၣ်ခိးအီၣ်စ့ဒီး ဖါစတံအပျဲၢ်ဖးယိၤဃ့နီၤ ပှၤထီၣ်မီၢ်လီၢ်အံၤခိၣ်န့ၣ် ထီၣ်သၢပယီၤန့ၣ် ထီၣ်သၢပှၤကညီဝဲလဲၤထီၣ်မီၢ်လီၢ်အံၤခိၣ်န့ၣ်တဂၤန့ၣ် ဟံးဝဲယဲၢ်ပီၢ်လၢစ့ယိၤနီၤ အီၣ်ဝဲဒၣ်တၢ်ခိတၢ်သွဲနီၤ ခိးတၢ်ခိတၢ်သွဲ အီၣ်တၢ်ကီတၢ်သွဲနီၤ အမါန့ၣ်အိၣ်ဝဲဒၣ်လၢမၠၣ်ဝတံၤဝ့ၢ်ပူၤနီၤ ဖးယိၤဃ့ မ့ၢ်ဝဲဒၣ်လၢဖါစတံအီၤဒီး အသ့ၣ်လၢခံဝဲဒၣ် တၢ်ဂ့ၢ်တၢ်ကျိၤလၢထံတမၢတၢ်ဂ့ၢ်ဒီး ဒီပုၢ်ဝဲၢ်သ့ၣ်နီၤ ယပီသ့ၣ်ညါဖဲမဟါကလီၤ အဃိန့ၣ် အသ့ၣ်ကတီၢ်ထီၣ်ဝဲထံတမၢ အသ့ၣ်ကမၤမ့ၣ်အူ ဒီးအသ့ၣ်ကမၤအီၣ်ဝဲသ့ၣ်ဝၣ် ကမၤအီၣ်လၢၢ်ကမၤအီၣ်လ့နီၤ အန့ၣ် ဖဲန့ၣ်တထံၣ်နီၤ ဖါစတံ ဘၣ်မတၤလၢအဝဲဘၣ်သၢဒီးပယီၤလဲၣ်န့ၣ် အဝဲမၤသကိးဒီးယိၤ န့ၣ် တၢ်ဂ့ၢ်န့ၣ် ကဲန့ၣ်နီၤ ဖဲသ့ၣ်ဘီဘိန့ၣ်ဒီး အခါဝဲထီၣ်သ့ၣ်ဘီဘိစခါန့ၣ် ဖါစတံတၢ်ကိၢ်တၢ်ဂီၤထီၣ်လံ အသ့ၣ်ထံတမၢဟးဂီၤ အဃိန့ၣ် မ့ၢ်လီၤဒီး ဝဲတၢ်ကိၢ်တၢ်ဂီၤထီၣ်လံ ဖါစတံတၢ်ကိၢ်တၢ်ဂီၤထီၣ်န့ၣ်နီၤ အခါန့ၣ်လၢ DKBA ကျိၣ်ထူဘီကျါ ဖါစတံနီၤ အဝဲဒၣ်အပျဲၢ်အိၣ်တဂၤနီၤ အဝဲယတကိးဖျါအမံၤဒံးဘၣ်နီၤ ပှၤတဂၤန့ၣ် နဘၣ်ပျံၤယဒိၣ်မးအခါနီၤ အ interview တအိၣ် အတဲတမံၤအမၤတမံၤမ့ၢ်နီၤ, ဝၤအံၤဒၣ်ဘျုးအီၤဒီး တဲဒုးထံကီၢ်ဒီးပှၤကလုာ်နီၤ, တၢ်မ့ၢ်ဟီဒီး အမၤလၢထံကီၢ်ဒီးပှၤကလုာ်ဘၣ်နီၤ, တကိးဖျါမံၤဒံးဘၣ်နီၤ, မုၢ်တနံၤကိးဖျါလူၤကွၢ်ခီၣ်ခါဒံးလီၤနီၤ. အဝဲဒၣ်အဲၣ်ဒိးတဲဝဲဒၣ်ခဲအံၤန့ၣ်နီၤ ကဲဝဲဒၣ်လၢ နမူကီးလၢထံတမၢတၢ်ဂ့ၢ် အသ့ၣ်ကူၣ်ထီၣ်ဝဲဒၣ်ဖဲန့ၣ်အိၣ်တထံၣ်, ခံထံၣ်တထံၣ်န့ၣ်နီၤ ဘၣ်မနုၤလၢ ပယီၤဘၣ်ဝၤထီၣ်သ့ၣ်ဘီဘိစခါ ဘၣ်မနုၤလၢပယီၤဘၣ်လဲၤစံၣ်လၢယိၤကီၢ် ပယီၤစံၣ်ယိၤကီၢ်န့ၣ် ဘၣ်လဲၤယိၤဘၣ်ထံၣ် ယိၤဘၣ်ဖီၣ်ချုး ယိၤဘၣ်က့ၤသၢလၢပယီၤအိၣ်လဲၣ်နီၤ. လၢပယီၤစံၣ်တထံၣ်ဃီန့ၣ် ပယီၤစဲးဖိလၢဖါစံးတံအိၣ်န့ၣ် ဖါစံးတံန့ၣ် စဲးအီၤဖိလၢယိၤန့ၣ် တဲဝဲဒၣ်အံၤ ပယီၤလဲၤစံၣ်ဘၣ်ဖီၣ်န့ၢ်သးဝံၤ က့ၤအးထံၣ်အီၤန့ၣ်လၢ ပယီၤအိၣ်န့ၣ် က့ၤသၢန့ၢ်သးနီၤ န့ၣ်ဝဲစဲးကျဲဖိ န့ၣ်ဖါစံးတံဟ့ၣ်ကတၢၢ်အီၤတၢ်ကစီၣ် နီၣ်ဂံၢ်တၢ နီၣ်ဂံၢ်ခံနီၤ ဒီပုၢ်ဝဲၢ်သ့ၣ် နီၣ်ဂံၢ်ခံနီၤ ကနၣ်မ့ၢ်စ့နီၤ အဝဲန့ၣ်ဝဲစဲးကျဲဖိ တၢ်ဂ့ၢ်တၢ်ကျိၤန့ၣ် ဖဲမဟါကဲလီၤနီၤ ဝဲဟဲတ့ၢ်ဖျါထီၣ်ပာ်ဖျါထီၣ်နီၤ တဲတကိးနီၤ အဝဲ တ့ၢ်ဖျါထီၣ်ပာ်ဖျါထီၣ်ဖဲမဟါကဲန့ၣ်နီၤ အဝဲဒၣ်လၢပက့ၤမၤသကိးလၢတၢ်ဒွဲပူၤနီၤ ယတဲန့ၢ်သုလီၤ ယအိၣ်တယံၤဘၣ်နီၤ ယအိၣ်ကီၢ်ဆၢလီၤ ယတဲန့ၢ်သုထီဘိလီၤနီၤ ယပှၤသ့ၣ်အိၣ်နီၤ တၢ်ဒွဲပူၤ အဃိန့ၣ်နီၤ ဖါစံးတံနီၤ အဃိန့ၣ် နကူၣ်ဘၣ်နၤနီၤ မ့ၢ်လီၤန့ၣ်လၢညါနာ်က့န့ၣ် ဘၣ်မနုၤလၢပယီၤဘၣ်ဟဲထီၣ်လၢယိၤကီၢ်န့ၣ် ဝဲဟဲထီၣ်လၢယိၤကီၢ်နီၤ အတၢ်အိၣ်တၢ်ဖီၣ်ဘၣ်န့ၣ် ယဃုန့ၢ်တန့ၢ်ဒံးဘၣ်နီၤ ဝဲဟဲသၢန့ၢ်အတတုၤဒံးဘၣ်လၢအဟ့ၣ်လီၤယိၤကၠိဖိစ့ဖိ ဒီးထိလဲၤမုၢ်လဲၤမးနီၤ လၢအသၢပယီၤလၢညါခါန့ၣ်နီၤ လၢ လၢကဝဲဒၣ်သ့ၣ်ကူၣ်ဝဲဒၣ်ထံတမၢတၢ်ဂ့ၢ်ဒီးနီၤ မ့ၢ်လီၤန့ၣ် ဖဲသ့ၣ်ဘီဘိစခါန့ၣ် ပယီၤစံၣ်ပျီဝဲန့ၣ် အသ့ၣ် ဖါစံးတံစဲးဖိလၢယိၤသုးအိၣ်န့ၣ် ယိၤသုးဖီၣ်န့ၢ်ဘျီန့ၣ် ယအီၣ်မ့ၢ်က့ၤသၢဝဲဒၣ်လၢန့ၣ်နီၤ တၢ်မ့ၢ်ဟီန့ၣ် ယနၢ်ဟူန့ၣ်နီၤ ဝဲဒၣ်ပှၤပာ်ခူသူၣ်တၢ်စုကဝဲၤအိၣ်သ့ၣ်ဘီဘိစခါန့ၣ်နီၤ တၢ်မ့ၢ်အီၤလၢပှၤဖီၣ်ချုးဘၣ်ဒီး ပှၤတဲအီၤတအိၣ်ဘၣ် တၢ်မ့ၢ်အီၤလၢပှၤစံၣ်ဘၣ်န့ၣ် ကစံၣ်ဘၣ်န့ၣ် ကပာ်ခူသူၣ်ဝဲအိၣ် စံၣ်ဘၣ်န့ၣ် စံၣ်ကၠီၤကျိကိးဒီး တၢ်မ့ၢ်ကပာ်ခူသူၣ်ဝဲ ပာ်ခူသူၣ်အိၣ်န့ၣ် မ့ၢ်လီၤန့ၣ် ပယီၤစံၣ်ဖျိးန့ၣ် စဲးအီၤဖိလၢဖါစံးတံအိၣ်န့ၣ် တဲဝဲဒၣ်လၢပာ်ကျိအိၣ် မ့ၢ်လီၤန့ၣ် မၢဝဲဒၣ်အပျဲၢ်ဟဲထီၣ်ဟံး အပျဲၢ်ဟဲထီၣ်ဟံးန့ၣ် အပျဲၢ်ဟဲလၢကျဲန့ၣ် ပှၤထီၣ်သ့ၣ်ဘီဘိစခါန့ၣ် အပျဲၢ်န့ၣ်ဟဲတကါ ပှၤတဲန့ၣ်ကလဲၤဟဲလၢ ဝဲတဲဒၣ်ကလဲၤလၢ တဲဒၣ်ကလဲၤလၢသ့ၣ်ဘီဘိစခါ သ့ၣ်ဘီဘိစခါ ပှၤထီၣ်န့ၢ်လံ တဲဒၣ်မ့ၢ်ကီၢ်သူလ့ၤအိၣ်ဒံးအတၢ်ဖီခိၣ် ပှၤတဲန့ၢ်အီၤတအိၣ်လၢၤဘၣ် နကလဲၤမၤမတၤလဲၣ် ပှၤတဲန့ၢ်အီၤ အိၣ်ဒီးမ့ၣ်ပိၢ် အဝဲတဲဝဲဒၣ် မ့ၣ်ပိၢ်တအိၣ်ဘၣ် ဝဲတဲဝဲဒၣ်လၢ အကလဲၤထီၣ်ကွၢ်တၢ်တဲဝဲဒၣ် ပှၤတဲလဲၤတဂ့ၤ အိၣ်ဒီးမ့ၣ်ပိၢ် ဝဲဒၣ်ပလဲၤထီၣ်ခးမးန့ၣ် ပလဲၤထီၣ်ကျဲတဘိလီၤ တဲဝဲဒၣ် ကလဲၤထီၣ်မၤ ကလဲၤထီၣ်ဒွဲၣ်ပျီတၢ် ဖါစံးတံအပျဲၢ်ဘၣ်န့ၣ် လံၣ်တၢ်န့ၣ်နီၤ လံၣ်တၢ်ဝဲကဲလီၤနီၤ ပှၤတဲ နကလဲၤထီၣ်မၤမလဲၣ်နီၤ အဝဲဒၣ် အန့ၣ်နီၤ တမ့ၢ်လၢပှၤတဲယၤဘၣ်နီၤ ယကစၢ်ကိးတဲာ်နီၤ ယကလဲၤက့ၤလီၤဃုနီၤ တၢ်အိၣ်သးယက့ၤလီၤနီၤ အဃိမ့ၢ်န့ၣ် ခါန့ၣ် ဖါစံးတံန့ၣ် လူၤဃုယၤလၢကဝဲလီၤ ယက့ၤလီၤနာ်က့ဝဲဃုယၤနီၤ ချုးခံဘၣ်နီၤ အဃိမ့ၢ်န့ၣ် ဝဲဒီးမုၢ်လီၤန့ၣ် ဝဲဒၣ် အဝဲဒၣ်လဲၤထီၣ်ဝဲဒၣ်မ့ၢ်လီၤန့ၣ်နီၤ အဝဲတဲဝဲဒၣ်မုၢ်ဂီၤန့ၣ် သ့ၣ်ဘီဘိစခါ အဝဲလဲၤထီၣ်ဝဲဒၣ်နီၤ လဲၤထီၣ်ဝဲဒၣ် လဲၤထီၣ်ဝဲဒၣ်တဲဝဲဒၣ်လၢကလဲၤထီၣ်ဒွဲၣ်ပျီ အဝဲတဲန့ၢ်အီၤကီၢ်သူလ့ၤဒွဲၣ်ပျီဝံၤလၢာ်လံတလိၣ်လဲၤဘၣ် မ့ၢ်လီၤန့ၣ် အဝဲတဲအၢတလဲၤလၢၤဘၣ် မ့ၢ်လီၤန့ၣ် အဝဲက့ၤလီၤ က့ၤလီၤ အဝဲတရံးထီၣ်ကဒါကျဲလၢဝဲတဘိ အတရံးထီၣ်ကျဲလၢဝဲတဘိန့ၣ် အဝဲလဲၤထီၣ်လီၤန့ၣ် အဝဲယီၢ်ဘၣ်မ့ၣ်ပိၢ် ယီၢ်ဘၣ်မ့ၣ်ပိၢ်န့ၣ် ဘၣ်ဒိသၢ က့ၤလီၤယိာ်လိာ်သးနီၤ ပှၤတဲနသု ပှၤကညီဖိမၤပှၤကညီတၢ်မၤ ပှၤကညီသ့ၣ်ညါလိာ်သးပှၤကညီ နသု နာ်အီၤဖါစံးတံတၢ်ဂ့ၢ်ဒီး ပယီၤပာ်ခူသူၣ်တၢ်စုကဝဲၤ ဆဲးကျၢဖိလၢ ဖါစံးတံအိၣ်ဒီး ဖါစံးတံမၢလီၤနသု နသုဟဲ ဟဲန့ၣ် နသုတိၢ်နီၣ်သး KNU KNLA န့ၣ် နသုတိၢ်နီၣ်သးကီၢ်သူလ့ၤန့ၣ် ပှၤတဲနသုလဲၤတဂ့ၤ နသုကလဲၤ နသုလဲၤလီၤနီၤ နသုဆဲးလဲၣ်ဆဲးဒူ သုဆဲးလီၤအဲၣ်သးတဂ့ၤ သုလိၣ်လံၣ်အလီၤတဂ့ၤနီၤ အဃိန့ၣ် ပှၤတဲနသုတကနၣ်ပှၤတၢ်တဲန့ၣ် လီၤ နသုယီၢ်ဘၣ်ပယီၤမ့ၣ်ပိၢ်လံယၤ နသုလဲၤယီၢ်ဘၣ်ပှၤအ့ၣ် ပှၤအ့ၣ် ဘၣ်အၢလံမ့ၢ်ဧါ ဒီပုၢ်ဝဲၢ်သ့ၣ်နီၤ န့ၣ် တထံၣ်နီၤ okay ဒီပုၢ်ဝဲၢ်သ့ၣ် ခဲလၢာ်ခဲဆ့နီၤ ဖါစံးတံ အပျဲၢ်လဲၤထီၣ် ကလဲၤထီၣ်ဟံးဝဲတၢ်စုကဝဲၤယၤ ပယီၤတဲအီၤ ပာ်ခူသူၣ်တၢ်စုကဝဲၤဖဲန့ၣ်ဖဲန့ၣ်ဒီး အဝဲကလဲၤထီၣ်ဟံးဝဲမ့ၢ်ဧါ ကလဲၤထီၣ်ဟံးဝဲလီၤဒီး ပှၤတဲလဲၤတဂ့ၤဒီး တဲဝဲဒၣ်ကလဲၤထီၣ် ကွၢ်တၢ်လီၢ် လဲၤထီၣ်ကွၢ်တၢ်လီၢ်တဲကီၢ်သူလ့ၤမ့ၢ်အိၣ်ပလဲၤတဘူၣ်ဘၣ်ဝဲတဲဝဲ နလဲၤပျံၤကီၢ်သူလ့ၤမး ကီၢ်သူလ့ၤပှၤကညီဖိဒီး နဲသ့ၣ်ပှၤကညီဖိလီၤ ကီၢ်သူလ့ၤတမၤသံပှၤကညီဖိဘၣ် ကီၢ်သူလ့ၤအဖီၣ်ချုးန့ၢ်ပယီၤမးအတမၤသံဝဲ နသုထံၣ်ဧါ ပသုးခိၣ်တၢ်ဘီဖီၣ်ချုးပယီၤ အတမၤသံဝဲဘၣ် ဟ့ၣ်ဒီးမ့ၢ်ဂ့ၤဂ့ၤဝါဝါလီၤ နသုဘၣ်ပျံၤကီၢ်သူလ့ၤမးနီၤ နပှၤကညီဖိ ပှၤကညီဖိ သုဆိကမိၣ်ဧါယဲ အံၤသုတဲလၢ မ့ၢ်လဲၤတၢ်ဒီး တၢ်စု မ့ၢ်ပာ်ခူသူၣ်တၢ်စုကဝဲၤဒီး ပာ်ခူသူၣ်တၢ်စုကဝဲၤဖဲန့ၣ်ဖဲန့ၣ် နတဲကျၢၤကီၢ်သူလ့ၤဒီးကီၢ်သူလ့ၤဟံးန့ၢ်ဝံၤဧါ အအံၤတမ့ၢ်ဘၣ် ဖါစံးတံမၢလီၤနသုဒီး နသုလဲၤထီၣ်ဒီး သုတဲဖျါတဘူၣ်ဧါ သုတဲလၢ ကလဲၤထီၣ်ကွၢ်တၢ် ပှၤတဲပှၤစံးဆၢနသုလဲၤထီၣ်ကွၢ်တဲလၢလဲၤထီၣ်ကွၢ်တမ့ၢ်တဲလီၤလၢ ကလဲၤထီၣ်ဒွဲၣ်ပျီတၢ် ပှၤဒွဲၣ်ဝံၤလံဒီး ယကတဲလီၤလၢ တလဲၤလၢၤဘၣ် တလဲၤလၢၤ အံၤဘၣ်ဒီးမ့ၣ်ပိၢ်လီၤက့ၤယီၤလီၤသးကယါယၤ မၤသးယါလီၤ နဃုတၢ်ဂ့ၤဒ်နကထံၣ်တၢ်ဂ့ၤယၤ နဃုတၢ်ဂ့ၤနကထံၣ်တၢ်ဂ့ၤအါဒီးနီၤ okay ဖဲန့ၣ်နီၤ ခံထံၣ်တထံၣ်န့ၣ် ပကလဲၤဒီးဝဲဒၣ်လၢဘၣ်ဆၢဝဲဒၣ်လၢ ကၠဲးဒိနီၤ, ဘၣ်ဆၢလၢသုးရ့ၣ် 18 တၢ်ပၢ ကၠဲးဒိတၢ်ပၢနီၤ, လၢကၠဲးဒိတၢ်ပၢန့ၣ် ဘၣ်ဆၢဝဲဒၣ်လၢ BGF နီၤ, BGF အမံၤဝဲဒၣ်လၢ 201 နီၤ, ဒီပုၢ်ဝဲၢ်နီၤ တိၢ်နီၣ်န့ၣ်နီၤ, 101 နီၤ, တမ့ၢ်ဟ့ၣ်လီၤသုဆဲကနါဘၣ်နီၤ, တိၢ်နီၣ်န့ၣ် သုကဆိကမိၣ်ဟ့ၣ်လီၤသုဆဲကနါနီၤ, 1021 နီၤ, အဝဲဒၣ်အိၣ်ဝဲဒၣ်လၢကၠဲးဒိတၢ်ပၢ မ့ၢ်ဝဲဒၣ်လၢ BGF လၢအခး မ့ၢ်ဝဲဒၣ်လၢ သုးရ့ၣ် အအိၣ်ဝဲဒၣ်အသုးရ့ၣ်မံၤလၢ 1021 နီၤ, အဝဲဒၣ်ကၠါဘလူအပှၤ ကၠါဘလူအဘျဲၣ် အမံၤဝဲဒၣ်လၢ အောင်စေထိုက် နီၤ, ပှၤကညီမံၤလၢ အောင်စေထိုက် တဂၤအံၤ BGF အိၣ်ဝဲဒၣ်လၢကၠဲးဒိတၢ်ပၢ အောင်စေထိုက် တဂၤအံၤ အဝဲကဲဝဲဒၣ်န့ၣ်မံၤခး, အဝဲမၤန့ၢ်ပယီၤတၢ်ဘံၣ်တၢ်ဘၢသၢပယီၤ, လံာ်လိထံၣ်ထီၣ်ဝဲဟံးန့ၢ်ပယီၤတၢ်ဘံၣ်တၢ်ဘၢဒီးအဝဲသၢပယီၤ အဝဲ မၤသကွၢ်ဒီးပယီၤ ကဲန့ၢ်ပယီၤထွံၣ် မ့ၢ်လၢအခိၣ်အသုးခိၣ်မံၤလၢ ကၠါဘလူနီၤ, ကၠါဘလူနီၤ, ကၠါဘလူဧါ တဘလူဧါဒီး ယတသ့ၣ်ညါဘၣ်, နမ့ၢ်ယီၢ်လီၤသုးက့ဃုဒီး ယထုးဖးဖျါသုမုၢ်ကိးဂၤဒဲးလီၤ ရှဲရှဲလီၤနီၤ. အဃိန့ၣ်နီၤ အဝဲဒၣ်အိၣ်ဝဲလၢ 1021 နီၤ, အဃိန့ၣ်နီၤ ပှၤကညီလၢ အောင်စေထိုက် တဂၤနီၤ အဝဲဒၣ် တကနၣ်ဝဲဒၣ်ကီၢ်သူလ့ၤတၢ်သိၣ်တၢ်သီ, တကနၣ်ဝဲဒၣ်ကမျၢၢ်တၢ်သိၣ်တၢ်သီ, တကနၣ်ကမျၢၢ်ကလုၢ်ဘၣ်, တကနၣ်ကီၢ်သူလ့ၤကလုၢ်ဘၣ်နီၤ. အဃိန့ၣ်နီၤ အဝဲမၤတၢ်တဂၤဒီးအတၢ်ဘၣ်သး, မၤတၢ်တဂၤဒီးအတၢ်မၤလီၤနီၤ. လၢအဝဲဘၣ်သးမၤဝဲမၤလီၤ, လၢအဝဲဘၣ်သးလဲၤလဲၤလီၤ, လၢအဝဲကၠီဒုန့ၣ်ဒီး ပှၤတဲတကနၣ်ဘၣ်, တကနၣ်ကမျၢၢ် တကနၣ်တၢ်ဘၣ်နီၤ, ပှၤကညီ အောင်စေထိုက် နီၤ. ဒီပုၢ်ဝဲၢ်သ့ၣ်တိၢ်နီၣ်န့ၣ်နီၤ ကီၢ်သူလ့ၤသုးမုၢ်ဒိၣ်ခိၣ်ဖၢၣ်သူ KNLA KNDO PDF နီၤ, အဝဲဒၣ် အောင်စေထိုက် တဂၤ သုမ့ၢ်သ့ၣ်ညါသုရှဲဝဲန့ၣ်လံနီၤ, အကဲဝဲဒၣ် အောင်စေထိုက် နီၤ. ကဲ ဖဲန့ၣ်နီၤ ဖဲန့ၣ်နီၤ ပှၤကညီတဂၤအံၤနီၤ ဒီပုၢ်ဝဲၢ်သ့ၣ်နီၤ အဝဲဒၣ်ဘၣ်ဆၢလၢကၠဲးဒိတၢ်ပၢ အဝဲဟူးဂဲၤဝဲနီၤ. မ့ၢ်ဝဲဒၣ်န့ၣ် အဝဲကဲထီၣ်လၢ DKBA ကျိၣ်ထူဘီအပှၤ မ့ၢ်ဝဲဒၣ်လၢ ဖါစတံအပျဲၢ် 906 အတၢ်လီၢ်မံၤနီၤ. အကိးဒၣ်အတၢ်လီၢ်မံၤန့ၣ် မ့ၢ်လၢ 906 အမံၤလၢနီၢ်မုၣ်နီၤ, နီၢ်မုၣ်နီၤ အဝဲဒၣ် ကဲဝဲဒၣ်လၢ အအိၣ်ဝဲဒၣ်သုးက့ဃုတၢ်ပၢ 906 DKBA ကျိၣ်ထူဘီ 906 အဟံးန့ၢ်ဝဲပယီၤတၢ်ဘံၣ်တၢ်ဘၢ မၤသကိးဒီးပယီၤ မ့ၢ်လီၤန့ၣ် ဟံးဝဲတၢ်နၢ်ပၢၢ် မ့ၢ်လီၤန့ၣ် အကဲဝဲဒၣ်လၢ စုတဂ့ၤ ယဒီၣ်တဲာ်စုနၢခီၣ်နၢတဂ့ၤ ယဒီၣ်တဲာ်ခီၣ်နၢလီၤ ယတကိးဖျါဝဲ မုၢ်ဂၢ်ဖါတံၢ် ယတကိးဖျါဝဲ အဃိန့ၣ် ယလွံၢ်လဲၤတဲတၢ်ကစီၣ် 906 အမံၤလၢနီၢ်မုၣ် မံၤလၢနီၢ်မုၣ် အဝဲဒၣ် ဟံးဝဲတၢ်ဘံၣ်တၢ်ဘၢ အသ့ၣ်ကဲန့ၣ် ပယီၤ နမံၤခးမးနီၤ ပကီၢ်သူလ့ၤမ့ၢ်အိၣ်လဲၤအိၣ်ခိးတၢ် KNDO မ့ၢ်လဲၤအိၣ်ခိးတၢ်န့ၣ် ဒ်သိးလၢပှၤဒိးမဲာ်ပိၢ်ဖဲန့ၣ် အဝဲသ့ၣ်ညါလီၤ အဝဲသၢတရံးဝဲကဲန့ၣ် သၢဝဲန့ၣ်ပယီၤတၢ်အီၣ်တၢ်အီ သၢန့ၢ်ပယီၤကူကၤ သၢန့ၢ်ဝဲဒၣ်ပယီၤ ဝဲပယီၤဟးထီၣ်ဟးလီၤနီၤ အဝဲဒၣ် ဟံးန့ၢ်ပယီၤတၢ်ဘံၣ်တၢ်ဘၢနီၤ အမံၤလၢနီၢ်မုၣ်နီၤ အနီၢ်ပိာ်မုၣ်ဒီးနီၤ ဖီၣ်မ့ၢ်ချုးနီၤဘၣ်ဝဲ ဝဲကၠီဒုန့ၣ် ပှၤယဲန့ၣ်နီၤ ပှၤကညီယဲန့ၣ် မၤသကိးပယီၤယဲန့ၣ် နဝဲၢ်ဆါနထံၣ်ကဲဘၣ်နီၤ ယမ့ၢ်ယဲပှၤမ့ၢ်ဝဲၢ်ဝဲၢ်ယဲ ယဝဲၢ်ဆါယထံၣ်တကဲဘၣ်နီၤ တမၤဆါယထံၣ်နီတစဲးဘၣ် ယတဘၣ်သးထိယမံဝဲ တဘၣ်သးမၤလၢာ်ဂီၤ ယဂံၢ်ယွၤ တဘၣ်သးမၤလၢာ် ဆါဂီၤယထံၣ်နီတစဲးဘၣ်နီၤ တဲတီတီဘၣ် မၤသကိးဒီးပယီၤယဲန့ၣ် အဃိန့ၣ် မ့ၢ်လီၤန့ၣ် မ့ၢ်လီၤဒီး ခံဂၤတဂၤန့ၣ်နီၤ အဝဲၤလီၢ်ခိၣ်သ့ၣ်နီၤ 906 နီၤ အဝဲၤလီၢ်ခိၣ်သ့ၣ်မ့ၢ်ဝဲဒၣ်လၢစီညိနီၤ ကိးလီၤလၢ စီညိဧါ စီဆိဧါနီၤ အမံၤလၢစီညိနီၤ မံၤလၢစီညိနီၤ အဝဲန့ၣ်ဟီန့ၣ် ဘၣ်ဆၢဝဲဒၣ်လၢ မူသုးအဒ့ဖိဧါနီၤ မူသုးအဒ့ဖိဧါနီၤ အဝဲဒၣ်အကဲအမၤသကိးဒီး DKBA ကျိၣ်ထူဘီ အအိၣ်ဝဲ 906 အကဲ DKBA နီၤ အအိၣ်လၢဖါစတံ အကဲန့ၣ်ဖါစတံပျဲၢ်မးနီၤ 906 မံၤလၢစီညိနီၤ ပှၤတဂၤန့ၣ်သ့ၣ်နီၤ အဃိန့ၣ် စီညိန့ၣ် မၤသကိးဝဲဒၣ်ဒီး ဘၣ်ယၤ မူသုးအဒ့ဖိဧါယဲန့ၣ်မးနီၤ စီညိန့ၣ်မးနီၤ ကဲဝဲဒၣ် DKBA ကျိၣ်ထူဘီအပှၤ 906 အမၤသကိးဒီးနီၢ်မုၣ် ဒီးစီညိန့ၣ်နီၤ တၢ်လၢစီညိန့ၣ် ကဲဒၣ်ဝဲဒၣ်လၢ 906 လီၢ်ခိၣ်သ့ၣ် အဝဲကိးဝဲဒၣ်လၢ အဝဲၤလီၢ်ခိၣ်သ့ၣ်နီၤ အဝဲၤလီၢ်ခိၣ်သ့ၣ် မံၤလၢစီညိနီၤ ပှၤတဂၤန့ၣ်သ့ၣ်န့ၣ် အကဲန့ၣ်ပယီၤနမံၤခး သၢန့ၢ်ပယီၤ ဟံးန့ၢ်ပယီၤတၢ်ဘံၣ်တၢ်ဘၢ သၢန့ၢ်ပယီၤတၢ်အီၣ်တၢ်အီ ဒီပုၢ်ဝဲၢ်သ့ၣ်နီၤ နသုဆိကမိၣ်ဝဲသ့ၣ်နီၤ အန့ၣ် ဖါစတံမၢအီၣ်ဝဲဒၣ် ဖါစတံအါကိဝဲဒၣ်မတၤတဂၤလဲၣ်န့ၣ်နီၤ မၢလီၤဝဲဒၣ်စီညိ မၢလီၤနီၢ်မုၣ်နီၤ လၢ BGF တခီန့ၣ် မ့ၢ်ဝဲဒၣ်လၢ အဝဲဒၣ် အောင်စေထိုက် နီၤ အဃိန့ၣ် ဒီပုၢ်ဝဲၢ်သ့ၣ်ခဲလၢာ်ခဲဆ့နီၤ အဝဲကဲဒၣ်နမံၤခးနီၤ အိၣ်ဝဲဒၣ်သုးရ့ၣ် 18 တၢ်ပၢ ကဲယအဲၣ်ဒိးတဲဝဲဒၣ် တဲအါထီၣ် ဘၣ်ဆၣ်လၢကီၢ်သူလ့ၤသုးမုၢ်ဒိၣ်ကိးဒံကိးဒဲးနီၤ သုးက့ဃု ထီၣ်တၢ်အိၣ်ဖှိၣ်ဝံၤလံ ယကတဲပၠးရှဲရှဲနီၤ ထီၣ်တၢ်အိၣ်ဖှိၣ်ဝံၤလံ ယတတဲပၠး ယကဟံးန့ၢ်တၢ်ဘံၣ်တၢ်ဘၢခဲလၢာ် ယကဟံးန့ၢ်တနီၤ ယတဟ့ၣ်နီၤ ယသ့ၣ်ညါလၢယကတဲပၠးကမျၢၢ်ကိးဒံကိးဂၤဒဲး, ယအဲၣ်ဒိးတဲအါထီၣ်တၢ်ဂ့ၢ်တၢ်ကျိၤတစဲးလၢ သုးက့ဃု သုးရ့ၣ်ကိးဘ့ၣ်ဒဲး ကဘၣ်ခး ဒုးယၤခိၣ်ဟ့ၣ်လီၤတၢ်ကလုၢ်ဝဲန့ၣ်နီၤ, ယတကိးဖျါ ယတကိးဖျါခိၣ်နၢ်မံၤနီၤ ထီၣ်တၢ်အိၣ်ဖှိၣ်ဒီဒူၣ်နီၤ ဝၤစဲထိလီၤမံၤလံ ပှၤမ့ၢ်တခးဒုၣ်ဒါနီၤ, ခိၣ်နၢ်တဲဝဲဒၣ်နီၤ, ယအဲၣ်ဒိးဟ့ၣ်ဒုးပျီၢ်ဝဲသုဝံၤလံနီၤ ဖါစံတ့မ့ၢ် DKBA မ့ၢ် BGF မ့ၢ်နီၤ ယကတဲသုရှဲရှဲလီၤနီၤ သုးက့ဃုထုးထီၣ် အဝဲထုးထီၣ်တၢ်ကလုၢ်ဝံၤလံနီၤ ခိၣ်နၢ်ဟ့ၣ်လီၤဝဲတၢ်ကလုၢ်ဝံၤလံနီၤ, သုးက့ဃုကဘၣ်ထီဒါသုးမီၤစိရိၤ သုးက့ဃုကဘၣ်ခးသုးမီၤစိရိၤ သုးက့ဃု ပယီၤအိၣ်တဖၣ်န့ၣ် ပကဘၣ်ဆၢထၢၣ်ဒူဒူတဲာ်တဲာ်ဖျုဖျုနီၤ အအံၤနီၤ ဖိသၣ် ခိၣ်နၢ်န့ၣ် အတၢ်မၤအိၣ်န့ၣ် မၤဝဲလီၤ နသုတၢ်ခးအိၣ်န့ၣ် ခးလီၤဖိဒံဖိသၣ်နီၤ နသုခး ခိၣ်နၢ်န့ၣ် ကစ့ဝဲတၢ်မိၣ်လၢတၢ်ဖီခိၣ်လီၤ. ခိၣ်နၢ်ထုးအီၤလံာ်ဝံၤလံ ခိၣ်နၢ်ထီၣ်တၢ်အိၣ်ဖှိၣ်ဝံၤလံ ခးန့ၢ်လံ လဲၤန့ၢ်လံ မၤန့ၢ်လံ လိၣ်အံၤလၢနသုတၢ်ရဲၣ်တၢ်ကျဲၤလီၤနီၤ ဒီပုၢ်ဝဲၢ်သ့ၣ်ခဲလၢာ်ခဲဆ့နီၤ. ဘၣ်နီၢ်နီၢ်တဲဝဲလၢတဘၣ်သး တခးဘၣ်တၢ်ဘၣ် ခိၣ်နၢ်တအဲၣ်ဘၣ်နီၤ ခိၣ်နၢ်တၢ်ဖီခိၣ်ထီၣ်တၢ်အိၣ်ဖှိၣ်ဝံၤလံ ခးအဲၣ်လံနီၤ ဒိးန့ၢ်လံ နသုမ့ၢ်တဒိးအမူဒါအိၣ်လၢနသုကၠူပူၤလီၤနီၤ ဝဲယဟ့ၣ်လီၤပျီၢ်သု မ့ၢ်လီၤန့ၣ် ခိၣ်နၢ်တၢ်ဖီခိၣ်တဲလီၤဝဲတၢ်ကတိၤတထံၣ် ပှၤကညီလၢ တၢ်မ့ၢ်လၢ DKBA ကျိၣ်ထူဘီပှၤဝဲတကိးဘၣ် BGF ဝဲတကိး ဘၣ်မနုၤဝဲတကိးဘၣ်န့ၣ် ပှၤသ့ၣ်တဖၣ်မၤသကိးဒ်ဒုၣ်ဒါတံၢ်တံၢ်နီၢ်နီၢ်လံအဃိန့ၣ် ဝဲတကိးသ့ၣ်ဘၣ်. ပှၤကိးဝဲဒၣ်ကီၢ်သူလ့ၤ KNU KNLA လၢမၤသကိးဘၣ်န့ၣ်နီၤ သုးက့ဃုဝဲန့ၣ် ကဘၣ်ခးတၢ်ကိးဂၤဒဲး မ့ၢ်တခးဘၣ်န့ၣ် ပှၤသ့ၣ်တဖၣ်န့ၣ် နဘၣ်သ့ၣ်ညါလၢ တူၢ်သံသးတဘူၣ်ဘၣ် တူၢ်နာ်သးတကဲဘၣ် မၤထံကီၢ်ပှၤကလုာ်တမ့ၢ် မၤအီၣ်တၢ်ပၢၢ်ဆၢ မ့ၢ်လီၤန့ၣ် ကိၢ်သးလၢဖိမါဂိၢ်မုၢ်ကမဲ ကိၢ်သးလၢ အဝဲမုၢ်ကျိၤဝဲၤကွာ်ကဟးဂီၤနီၤ ကွၢ်ယဲၢ်န့ၣ်မးနီၤ အဃိန့ၣ် စဲထိလီၤမံၤဝံၤလၢာ်လံနီၤ လၢကဘၣ်ခး လၢကဘၣ်ခးအါဘၣ်န့ၣ်နီၤ ပတကိးဖျါမံၤဘၣ် စဲထိနီၤ ခိၣ်နၢ်တၢ်ဖီခိၣ်ဟ့ၣ်လီၤကလုၢ်တဲာ်လံ တၢ်မ့ၢ်အီၤန့ၣ် တၢ်ဘၢၣ်စၢၤဘၣ်ကက့ၤဟ့ၣ်လီၤဒၣ်ကလုၢ်တတဲာ်ဘၣ်အိၣ်လၢတၢ်ခၢၣ်သးနီၤ ပှၤကညီကဲန့ၣ်တဖၣ်န့ၣ် ဒီပုၢ်ဝဲၢ်သ့ၣ် မ့ၢ်သ့ၣ်ညါန့ၣ် ဟ့ၣ်လီၤတၢ်ဂီၤတၢ်ဖီၣ် မ့ၢ်သ့ၣ်ညါန့ၣ် တဲဖျါထီၣ်သုတဲမုၢ်တဘူၣ်အဟဲသၢတၢ်ကစီၣ်လၢယၤ ယကတ့ၢ်အီၤလၢ တၢ်ဖီခိၣ် ယကမၢဝဲဖျိး ဝဲကဖျိးမၤအါမ့ၢ်တတဲာ်ဘၣ်နီၤ သုးက့ဃုခါန့ၣ် မၤအါမ့ၢ်တတဲာ်ဝဲကဖျိး မ့ၢ်လီၤန့ၣ် ပှၤကညီဖိမ့ၢ်မၤသကိးဒီးဒုၣ်ဒါ မ့ၢ်သၢပယီၤဒုၣ်ဒါ မ့ၢ်ဟးလၢဒုၣ်ဒါကျါ ခးသံဝဲခဲလၢာ် ကီၢ်သူလ့ၤမ့ၢ် KNU KNLA မ့ၢ်နီၤ BGF မ့ၢ်ဂ့ၤ PC မ့ၢ်ဂ့ၤ မ့ၢ် DKBA ကျိၣ်ထူဘီမ့ၢ်ဂ့ၤ မ့ၢ်ဟးလၢဒုၣ်ဒါကျါ မ့ၢ်ပီတကးသးဒီးဒုၣ်ဒါန့ၣ်နီၤ မ့ၢ်သၢပယီၤ မ့ၢ်ဟးလၢပယီၤကျါန့ၣ် ခိၣ်နၢ်တဲဝဲဒၣ်ခးသံဖူဖူလီၤနီၤ ပတဟံးတၢ်ဂ့ၢ်ဘၣ်နီၤ ယအဲၣ်ဒိးတဲ DKBA စီၤညိမ့ၢ်ဂ့ၤ နီၢ်မုၣ်မ့ၢ်ဂ့ၤနီၤ ဝဲဒၣ် ဖါစတံ မ့ၢ်ဂ့ၤ ဝဲဒၣ် BGF ဝဲဒၣ် နသုမ့ၢ်သၢပယီၤ နသုမ့ၢ်ဟးလၢပယီၤကျါ ပှၤမ့ၢ်ထံၣ်နသုဒီး ပှၤတပာ်အိၣ်ဆူၣ်နသုလၢၤဘၣ် ခိၣ်နၢ်တၢ်ဖီခိၣ်ဟ့ၣ်လီၤကလုၢ်တဲာ်တဲာ်လံ ပတကိးဖျါခိၣ်နၢ်ခဲလၢာ်ဘၣ် ပတဲပျီဘၣ်နသုဝံၤလံနီၤ လၢညါန့ၣ် ကၠီသးဘိန့ၣ် ယကၠီသးဘိတဲပျီဝံၤလံနီၤ ပှၤကတဲပျီအိၣ်နီၤ အဝဲပှၤတဲဝံၤလံမးနီၤ မ့ၢ်မၤသကိးဒီးဒုၣ်ဒါ မ့ၢ်ဟးဒုၣ်ဒါကျါန့ၣ် ပှၤဟ့ၣ်လီၤတၢ်ကလုၢ်တဲာ်တဲာ်လံလၢဝဲညါ ခးသံဝံၤဖူဝံၤလီၤ ခးသံဝံၤခီ တလိၣ်ပာ်အိၣ်ဆူၣ်ဘၣ် ဖိဒံဖိသၣ်သုးက့ဃုခဲလၢာ်နီၤ နသုမ့ၢ်နာ်တၢ်ကစီၣ် ယတဲတၢ်မ့ၢ်လီၤတံၢ်လီၤဆဲးလီၤ မ့တမ့ၢ်ဘၣ်န့ၣ် နသုထီၣ်တၢ်အိၣ်ဖှိၣ်န့ၣ် နသုခိၣ်နၢ်ထီၣ်တၢ်အိၣ်ဖှိၣ်ဘၣ်န့ၣ် အတဲလီၤတၢ်ကတိၤတဖၣ်န့ၣ် မ့ၢ်ဧါတမ့ၢ်ဧါ သုက့ၤစးသုခိၣ်သုနၢ်န့ၣ် ခိၣ်နၢ်လၢဟ့ၣ်လီၤတၢ်ကတိၤဝံၤနီၤ ဘၣ်နီၢ်နီၢ်ခိၣ်နၢ်န့ၣ် အဟ့ၣ်လီၤတၢ်ကတိၤန့ၣ်တမျိုး အမၤန့ၣ်တမျိုး ဘၣ်နီၢ်နီၢ်န့ၣ် ခိၣ်နၢ်န့ၣ် တဲလီၤတၢ်ကတိၤလၢဖိသၣ်မၤနၢၤဟံးန့ၢ်ဖိသၣ်တၢ်ကမၣ် ဒ်သိးခိၣ်နၢ်ဘၣ်န့ၣ် ဒ်သိးထီၣ်တၢ်အိၣ်ဖှိၣ်တဲဝဲတၢ်ကဘၣ်မၤဝဲတၢ် မ့ၢ်တမၤဝဲတၢ်ဘၣ်ဒီး ဒ်သိးအတၢ်တဲဒီး ယကယၤ ယကပာ်ဖျါအမံၤသၣ်ယဲလီၤနီၤ အဃိန့ၣ် ဖိဒံဖိသၣ်သုးက့ဃုန့ၣ် သုဟူးဂဲၤသ့လံ သုးရ့ၣ်ကိးဘ့ၣ်ဒဲး သုးဒ့ကိးဒ့ဒဲး မၤတခီ ခိၣ်နၢ်တၢ်ဖီခိၣ်န့ၣ် ရဲၣ်ကတဲာ်ဝဲဘၣ်လီၤ မူဒါအိၣ်လၢသုကဘၣ်မၤ တၢ်မ့ၢ်အီၤဒီး နသုကလဲၤဧါန့ၣ် နသုကမၤန့ၣ် ဘၣ်မၤသကိးဧါနီၤ ပကဲဒိၣ်နသုကထီၣ်ပယီၤစခါတဖျၢၣ်န့ၣ် KNDO မ့ၢ်ဂ့ၤ KNLA မ့ၢ်ဂ့ၤ လၢနသုမၤသကိးဧါန့ၣ် ကီၢ်ခိၣ်ဖၢၣ်သူမ့ၢ်ဂ့ၤနီၤ အဝဲပကီၢ်မ့ၢ်ဂ့ၤ နသုတဲကိးလီၤသးတၢ်ဃ့တၢ်မၤစၢၤ သုးရ့ၣ်လၢန့ၣ် သုးဒ့လၢန့ၣ် သၢဂၤလွံၢ်ဂၤလံ ခံဂၤသၢဂၤ သုကဘၣ်လဲၤဝဲဒၣ်ဒီးစ့မူ နသုကဘၣ်လဲၤဝဲဒၣ်ဒီး အဝဲဒၣ် ဆၢဘၢ ခီမီထါ စုဘျၢ လၢထီၣ်တၢ်မဲာ်ညါ နသုကဘၣ်ပီကိးတခီ နသုကဘၣ်မၤသကိး နသုကဘၣ်လဲၤ ကဲန့ၣ်မးတၢ်ဃူတၢ်ဖိးကအိၣ်ထီၣ် ဝဲဒၣ်ဒီးနသုထီၣ် ပယီၤစခါဒီးကန့ၢ်ညီထီၣ်ဒီးမ့ၢ်လီၤန့ၣ် အဝဲဒၣ်ခါန့ၣ် ပှၤထီၣ်အိၣ်ကဲန့ၣ် ယဟ့ၣ်ဒုးပျီၢ်နီၤ ယကအဲၣ်ဒိးတဲယၤ တမ့ၢ်လၢယတကဲသုးဘၣ်နာ်က့န့ၣ် တၢ်ခါန့ၣ် ယအဲၣ်ဒိးဝဲဒၣ်အဝဲဟ့ၣ်ဒုးပျီၢ်သုနီၤ ဘၣ်နီၢ်နီၢ်ကြၢးလၢ တသံဘၣ်န့ၣ် လီၤဘၣ်သံ ဘၣ်မနုၤလဲၣ် အကဲဝဲဒၣ်လၢစ့မူတအိၣ်ဘၣ် ဘၣ်နီၢ်နီၢ်န့ၣ် တသံဝဲကြၢးလၢသံ သံန့ၣ်တကြၢးလၢတသံဘၣ်နီၤ အဃိန့ၣ် စ့မူမ့ၢ်အိၣ်ဒီး အဝဲအိၣ်အဂ့ၤဘၣ်နီၤ ဒ်သိးဒုးဘၣ်ယၤန့ၣ် ကဘၣ်အိၣ်ဝဲဒၣ်ဒီးစ့မူ ကဘၣ်အိၣ်ဝဲဒၣ်ဒီးသၢတၢ်အီၣ်တၢ်အီ လၢသၢတၢ်အီၣ်တၢ်အီဘၣ်သၢလီၤ ပကဘၣ်မၤဒ်သိးလၢညါယတဲ ပကဘၣ်ကွၢ်လိန့ၢ်ထံရူၢ်ကီၢ်သဲးတၢ်မၤလိတၢ်ဒုးတၢ်ယၤအဝဲဒၣ်လၢ ဘံယၤန့ၣ် ခးဘၣ်ခးလီၤတယၤ တ့ဘၣ်တ့လီၤ သၢဘၣ်သၢလီၤ ခိၣ်နၢ်ဖျဲးဘၣ်န့ၣ်ဖျဲးလီၤ ယအဲၣ်ဒိးတဲလၢညါဘၣ်အံၤ မ့ၢ်တဲလၢညါန့ၣ် အယံာ် ယကတဲဟ့ၣ်ဒီးအတူၢ် ယဟ့ၣ်လီၤလဲၤတုၤဖဲ ယူၤကရ့ၣ်သမ္မတ, ယူၤကရ့ၣ်သမ္မတန့ၣ် ကွၢ်ဝဲလၢညါန့ၣ် ပှၤမ့ၢ်အမၤထါ မ့ၢ်ဂ့ၤကလံယၤ ယီၤလၢမုၢ်တနံၤလီၤန့ၣ် Russia ထီဒါတထံဃီန့ၣ် အဝဲက့ၤထီဒါတထံဃီလီၤ. အဝဲက့ၤထီဒါတထံဃီန့ၣ် အပျဲၢ်ခးခးလီၤ. အဝဲလဲၤဟ့ၣ်ဂံၢ်ဟ့ၣ်ဘါအပျဲၢ် အဝဲဆၢထၢၣ်လၢအပျဲၢ် အပျဲၢ်မၤမ့ၢ်ခးဒုၣ်ဒါမ့ၢ်ဖီၣ်ဒုၣ်ဒါမ့ၢ် အဝဲထီၣ်တၢ်အိၣ်ဖှိၣ်န့ၣ် အဝဲစ့တၢ်ဖီၣ်န့ၣ် ပြဲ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  အခါန့ၣ်သုးက့ဃုနာ်က့န့ၣ် ခိၣ်နၢ်တၢ်ဖီခိၣ်န့ၣ် အဝဲကစ့ပြဲပြဲပြဲလီၤ. ပှၤလၢမၤသကိးဘၣ်န့ၣ် ဒုၣ်ဒါဘၣ်န့ၣ် အဝဲကမၤပြးလီၤ. အဃိန့ၣ် သုးက့ဃုခါမၤဝဲကဲန့ၣ်လီၤမ့ၢ်နီၤ, ဖျဲလီၤဝဲဝံၤလၢာ်လံနီၤ. အဃိန့ၣ် ယအဲၣ်ဒိးတဲဖိဒံဖိသၣ်ခဲလၢာ် ယတဲတၢ်မ့ၢ်တၢ်တီလီၤနီၤ. မ့ၢ် BGF ဒီး DKBA ကျိၣ်ထူဘီဒီး ကလီၤတဂၤထံဆးဝဲဒီး မ့ၢ်ပူၤစတံဧါ မ့ၢ်နီၢ်မုၣ်ဧါ စီကၠိဧါနီၤ မ့ၢ်အီစ့ထဲဧါဒီး ယတသ့ၣ်ညါဘၣ်နီၤ. မ့ၢ်သၢပယီၤကဲကဲဒီး နသုကလီၤတဂၤ နသုမ့ၢ်လီၤဒ်ဝဲန့ၣ်ဒီး တလိၣ်ပာ်ကမၣ်လၢ မ့ၢ်ဝဲဒၣ်ကီၢ်သူလ့ၤတဂ့ၤ. ယအဲၣ်ဒိးတဲသုကဲန့ၣ်လီၤနီၤ. ယစုတဂ့ၤဒီးတဲစုနၢ ခီၣ်နၢတဂ့ၤဒီးတဲခီၣ်နၢလီၤနီၤ. ဝဲန့ၣ်တဲရှဲရှဲလီၤနီၤ. ယအဲၣ်ဒိးဟ့ၣ်ဒီးပျီသုကဲန့ၣ်လီၤနီၤ. ကီၢ်သူလ့ၤမ့ၢ်ဂ့ၤနီၤ, အဝဲဒၣ်သုးရ့ၣ်ဆံဃိးဒ်သိးလၢညါန့ၣ် အဝဲ မၤသးမၤသကိးတၢ်ဒ်သိးလၢ အဲၣ်ကီၢ်လၢညါသၢပယီၤသဲး လဲၤထံၣ်သး BGF အၢယဲန့ၣ် မ့ၢ်ထံၣ်လိာ်သးယဲန့ၣ်သ့ၣ် ဒီပုၢ်ဝဲၢ်ခးသံဖူဖူ, ခိၣ်နၢ်တၢ်ဖီခိၣ်စံးဝဲပျးလီၤ. မ့ၢ်နမၤအီၤကၢ်တၢ်မၤ ယတဲရှဲရှဲလီၤခါနီၤ. ပှၤထီၣ်တၢ်အိၣ်ဖှိၣ်ပှၤမၤရှဲရှဲလီၤခါ, တၢ်မ့ၢ်အီၤဒီး မ့ၢ်မၤသကိးဒုၣ်ဒါ မ့ၢ်ဟးဒုၣ်ဒါကျါခးသံဖူဖူလီၤနီၤ. ဒ်သိးအဲၣ်ကီၢ်လၢညါထံၣ်သး BGF အီၣ်သကိးတၢ်အၢယဲန့ၣ်နီၤ. မ့ၢ်ထံၣ်တဂၤတမ့ၢ်အဲၣ်ကီၢ်ဘၣ် ခဲလၢာ်ဒ် သုးက့ဃုန့ၣ် မ့ၢ်မၤသကိးဒီးဒုၣ်ဒါ မ့ၢ်လဲၤဃုာ်ဒုၣ်ဒါန့ၣ် ခးသံဖူဖူ, ခိၣ်နၢ်စံးဝဲပျးလီၤ. တမ့ၢ်လၢပဟ့ၣ်ဆီၣ်ထွဲန့ၣ်သုမ့ၢ်ပတဲတီတီလီၤနီၤ. ခိၣ်နၢ်တဲလီၤတၢ်ကလုၢ်ကဲန့ၣ် ပတဲပျးသုကဲန့ၣ် တၢ်မ့ၢ်အီၤဒီး ခံထံၣ်တထံၣ်လၢ နသုကဘၣ်မၤဂ့ၤအီၤ နသုသ့ၣ်မုၢ်သ့ၣ်ဘိ တၢ်ကရၢကရိ ဘၣ်မၤဂ့ၤအီၤ တၢ်ဒိသူၣ်ဒိသး တၢ်အဲၣ်တၢ်ကွံ လၢတၢ်ကမၣ်ဘၣ်န့ၣ် ဃ့ဝံသးစူၤလီၤ ပျဲသးတၢ်ကမၣ်. ဘၣ်မတၤယအဲၣ်ဒိးတဲတၢ်ကမၣ်ဘၣ်န့ၣ် ပျဲဃ့ဝံသးစူၤ ပျဲတၢ်ကမၣ် ပကဲပှၤကညီန့ၣ် တၢ်ကမၣ်န့ၣ်အိၣ်ကိးဂၤဒဲး တၢ်ကမၣ်ဂီၢ်န့ၣ် ဃ့ဝံသးစူၤလီၤ. ဒ်သိးလၢယအီၣ်မၢမၤဂ့ၤဟီၣ်တၢ်ကရၢကရိန့ၣ် သုးရ့ၣ်တရ့ၣ်န့ၣ် အိၣ်ပှဲၤယၤလဲၣ်, သုးဒ့တဒ့န့ၣ် အိၣ်ပှဲၤယၤလဲၣ်, အဝဲဒၣ် စုဘျၢအိၣ်ပှဲၤယၤလဲၣ်, ခီၣ်မီထးအိၣ်ပှဲၤခိၣ်လဲၣ်, စၢဘၢအိၣ်ပှဲၤခိၣ်လဲၣ်, ဆံဃုအိၣ်ပှဲၤခိၣ်လဲၣ်, အ့ခ့အိၣ်ပှဲၤခိၣ်လဲၣ်, ပှၤကညီနီၣ်ဂံၢ်နီၣ်ဒွးအိၣ်စံးယၤလဲၣ်အၢ, ပကဲဒိးလၢပကလဲၤထီၣ်ပယီၤစခါလၢန့ၣ် ဃ့တၢ်မၤစၢၤ ပကဲဒိးယဲ သုးရ့ၣ်နွံဘ့ၣ်, သုးရ့ၣ်နွံဘ့ၣ်န့ၣ် သုးရ့ၣ်တဘ့ၣ်န့ၣ် ဃ့ဝံၤဂၤ 10, ဂၤ 10, ဟဲစုဘျၢနီတဂၤ, ဟဲဝံၤစၢဘၢနီတဂၤ, ဟဲဝံၤအ့ခ့နီတဂၤ, ဟဲဆံဃုနီတဂၤမ့ၢ်ဧါ, ထံကျိအီၣ်ဘိလီၤစုလီၤန့ၣ် ကဲအီၣ်ပီၣ်လဲၣ်ပီၣ်တြီၤမ့ၢ်ဧါ, မၤဂ့ၤဟီၣ်သုတၢ်ကရၢကရိ ပာ်ဖျါသုတၢ်အဲၣ်တၢ်ကွံကဲန့ၣ် ကမျၢၢ်န့ၣ် ကဟ့ၣ်ဂံၢ်ဟ့ၣ်ဘါန့ၣ်သု, အဃိန့ၣ် သုထီၣ်ဝဲ နသုမၤဝဲအန့ၣ်လီၤ အဖျိလီၤ မ့ၢ်လီၤန့ၣ် ကဲဝဲဒၣ်လၢ သုးရ့ၣ် 16 ပာ်လီၤဝံၤ သုးရ့ၣ် 16 ခးစၢဘၢသ့ၣ် ကိးဝဲစၢဘၢကၢ်, သုးရ့ၣ် 27 အဝဲဒၣ် စုဘျၢအိၣ်တဂၤ မၤစုဘျၢ, သုးရ့ၣ် 18 အဝဲဒၣ် ထီၣ်တၢ်တမဲာ်ညါ အိၣ်တဂၤမၤန့ၢ်တဂၤ, မ့ၢ်လီၤသုးရ့ၣ်ဃု ခ့အဲၣ်ဒိး အဝဲဒၣ် စ့မူအိၣ် ကိးန့ၢ်စ့မူတဂၤ, အဝဲဒၣ် သုးရ့ၣ်လီၤဆီ လၢ ခီၣ်မီထးအိၣ် ကၠီၤခီၣ်မီထး မၤယဲန့ၣ်မ့ၢ်နီၤ အဝဲပာ်ဖှိၣ်လိာ်သး ဟ့ၣ်ကူၣ်ဟ့ၣ်ဖးလိာ်သးယဲန့ၣ်လီၤဒီး လဲၤနီၤ ဒီးလၢ ဖိဒံဖိသၣ်လီၢ်ခံအီၤန့ၣ် ပကဘၣ်သၢတၢ်အီၣ်တၢ်အီယဲလဲၣ် ပကဘၣ်မၤယဲလဲၣ်န့ၣ် မၤဂ့ၤမၤဝါကဲန့ၣ်နီၤ အခါဒ်ယဆိကမိၣ်သုးက့ဃုဒီးအဂ့ၤဖးဒိၣ်လံမ့ၢ်နီၤ သုးက့ဃုဒီး ယပာ်လၢပှၤပှဲၤလၢအမၤထံကီၢ်ဒီးပှၤကလုာ်အဆၢထၢၣ်အဃူဝဲဖးဒိၣ်လံ ယတဲဒ်သိးယတဲလၢညါလီၤ တမ့ၢ်လၢအခးဒၣ်လၢ အဝဲတမ့ၢ်လၢ KNU တဖုမး ကီၢ်သူလ့ၤပၢ် ပကီၢ်ပၢ်နီၤ အဝဲခိၣ်ဖၢၣ်သူပၢ် အဝဲဒၣ် KNLA ပၢ် KNU ပၢ်နီၤ အဝဲဒၣ်လၢ PC, PC ဟးက့ၤထီၣ်အိၣ်တဂၤခံဂၤနီၤ အဝဲဒၣ် PGF ဟးက့ၤထီၣ်အိၣ်တဂၤခံဂၤလံနီၤ အဝဲဒၣ်မ့ၢ်ဘၣ်ဆၣ်လၢ သုးက့နွံ PC အီၤဒီး ယတတဲဘၣ် သုးက့နွံ PC အီၤဒီး ခါဒီး အပျဲၢ်စံၣ်ဖျိးအိၣ်တဆံခံဆံလံ ပတကိးဖျါဘၣ်နီၤ ခိၣ်နၢ်မၤတဂ့ၤအခိၣ်ဃိနီၤ ယအဲၣ်ဒိးတဲဒၣ်သုးက့ဃုဟ့ၣ်ဒုးပျီၢ်ဝဲဒ်န့ၣ်လီၤ နသုမ့ၢ်သၢဒုၣ်ဒါဒီး တဝီညါဒီး ပှၤတယွ့နသုဘၣ်နီၤ ပှၤအီၣ်မၢယၤနသုပျးလီၤ ယတဲထီဘိလီၤ အီၣ်တၢ်ညၣ်တလိၣ်လီၤကီၢ်ခိၣ် နမ့ၢ်လီၤကီၢ်ခိၣ်ဒီး နအီၣ်ဘၣ်တၢ်ညၣ်ဘၣ်နီၤ အဃိန့ၣ် ယအဲၣ်ဒိးတဲယဲန့ၣ်ထီဘိလီၤနီၤ ယအဲၣ်ဒိးတဲ ခံထံၣ်တထံၣ်အီၤလၢလီၢ်ခံကတၢၢ်နီၤ အဝဲဒၣ် ပဒီပုၢ်ဝဲၢ်ကီၢ်ပူၤကီၢ်ချၢကိးကၠီၤတဲာ်ကိးဒံကိးဂၤဒဲးနီၤ လၢသုးက့ဃုအဂီၢ် အဝဲဒၣ်နသုပာ်ဖှိၣ်အတၢ်မၤစၢၤ တၢ်ကရၢကရိတဖုတဖုမ့ၢ်ဂ့ၤ တဒူၣ်တဒူၣ်မ့ၢ်ဂ့ၤ ကီၢ်ပူၤကီၢ်ချၢနီၤ အဝဲဒၣ်နသုဖီၣ်တၢ်ဖံးတၢ်မၤ နၤတပီၢ်နၤတဆံယၤတဆံ နၤတဘးယၤတဘး တဂၤလၢတၢ်သ့တၢ်ဘၣ် တဂၤလၢတနၢၣ် ပာ်ဖှိၣ်အကျိၣ်ဖိစ့ဖိနီၤ အဝဲဒၣ်ယတဲပျီၢ်ဘၣ်နသုဒီးလံနီၤ ယဃ့အီၣ်တၢ်မၤစၢၤဒီးလံနီၤ အဝဲယအီၣ်မၢ ပာ်ပျီၢ်ဟးန့ၢ်ယၤတၢ်တစဲးနီၤ အဝဲဒၣ်ယမ့ၢ်လိၣ်ဘၣ်ဒီး နသုမ့ၢ် ယမ့ၢ်လိၣ်ဘၣ်န့ၣ် နသုမ့ၢ်နၢ်ဟူလီၤန့ၣ် နသုဆဲးကျၢယၤ အဝဲဒၣ်ယလိၣ်ဘၣ်အိၣ်နီၤ အဝဲဒၣ် ပတဲပျးနသုတသ့ခဲလၢာ်ဘၣ်နီၤ ယတဲပျးလၢနသုလီၢ်ခံကတၢၢ်လၢနသုဘၣ်ရဲၣ်ကတီၤသး ရဲၣ်ကတီၤသး တၢ်ကရၢကရိကအိၣ်ဖုဒဲး ကမျၢၢ်ကိးဂၤဒဲး တမ့ၢ်လၢသုးမူဒါအိၣ်တမ့ၢ်ဘၣ် ယၤမူဒါအိၣ်တမ့ၢ်ဘၣ် ယၤန့ၣ် ယကဲဝဲဒၣ် ဖိသၣ်သူၣ်ဘီၣ်သးစၢ်တဂၤဒီး ယဆၢထၢၣ်ဒီးမ့ၢ်တၢ်တီယတဲဖျါနသု ယတဲဟ့ၣ်ဒုးသ့ၣ်ညါနသုလၢသုအိၣ်ဒီးပာ်ဖျါတသ့ဧါ, ယဲယအိၣ်လၢတၢ်ပၢၢ်ဆၢ ယပာ်ဖျါလၢနသုဝဲဒၣ် သုနၢ်ဟူဘၣ်ဒီးနသု အိၣ်ဒီးတၢ်ပျီၢ်မးနီၤ. အဝဲဒၣ်ထံန့ၣ်လိာ်ဝဲနီၤ ယဝဲယၤအဝဲဘၣ်ကၠီၣ်လၢတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်တ့ၢ်ဖိမါအိၣ်တ့ၢ်ဟံၣ်ဃီဖိဃီဖိလီၤ တၢ်ကီတၢ်ခဲပကဘၣ်မၤစၢၤဒ်သိးလၢယမၤလံန့ၣ် ယမၤစၢၤနီၤ. ဟ့ၣ်လီၤသးသမူယဲၢ်မၢ ဘၣ်ဒိဘၣ်ထံးခံမၢသၢမၢ ယမၤစၢၤန့ၣ်လီၤမးနီၤ. လၢ အီၣ်ဘှဲတၢ်အီၣ်တၢ်အီဖဲမၤန့ၢ်တမံၤ ပကမၤစၢၤယဲန့ၣ်မးနီၤ မၤလံမၤလိၤယဲန့ၣ် မၤယဲန့ၣ်လီၤနီၤ. လၢကမျၢၢ်စုမုၢ်ဟးဖျိးနီၤ အခါဒီးယအဲၣ်ဒိးတဲထီၣ်ဝဲဒၣ်လၢပပှၤကညီတၢ်ဃူတၢ်ဖိးဒီး အဝဲလၢ တၢ်ကရၢကရိလၢဆီဆီမၤစၢၤတၢ်ဒီးအိၣ်လံ တဲလီၤတၢ်ဒီးအိၣ်လံနီၤ လၢစုမုၢ်ဟးဖျိးမၤစၢၤအိၣ်လံနီၤ အိၣ်လၢာ်လံဒီပုၢ်ဝဲၢ်သ့ၣ် အိၣ်တ့ၢ်လၢကမျၢၢ်သ့ၣ် ကၠီၣ်မဲာ်ကၠီၣ်နါအီၤ တၢ်လၢထံကီၢ်ပှၤကလုာ်အဂီၢ်အံၤ တမ့ၢ်လၢယၤ သုးမးမူဒါအိၣ်တမ့ၢ်ဧါ ကမျၢၢ်သ့ၣ်မူဒါအိၣ် တမ့ၢ်လၢ ပှၤမၤထံကီၢ်ပှၤကလုာ်အဂီၢ်အံၤ တမ့ၢ်လၢ နသု တအိၣ်လၢနသုစူၤလိာ်ဘၣ် အိၣ်လၢနသုစူၤလိာ်ကိးဂၤဒ်ကိးဂၤဒဲးလီၤ. အဃိန့ၣ် ယအဲၣ်ဒိးဟ့ၣ်ဒုးပျီၢ်သုကဲန့ၣ်နီၤ အဝဲဒၣ်သုးက့ဃုဒီးထီၣ်တၢ်အိၣ်ဖှိၣ်ဝံၤလံဒီး ပတဲပၠးနသုကဲန့ၣ်လီၤနီၤ. တမ့ၢ်လၢပတဲပၠးခဲလၢာ်ခိၣ်နၢ်မံၤ ပတကိးဖျါဘၣ်ဒီး တၢ်ရဲၣ်တၢ်ကျဲၤခဲလၢာ်ဒီး ပတကိးဖျါ ယအဲၣ်ဒိးမၤ ဟ့ၣ်ကူၣ်ဟ့ၣ်ကဖးဒၣ်လၢယသုးမုၢ်သံၣ်ဘိအိၣ်ဃူအိၣ်ဖိးထီၣ် ဒီးယဟ့ၣ်ဒုးပျီၢ်ဘၣ်ဝဲဒၣ်လၢ ပှၤမၤတကွၢ်ဒုၣ်ဒါဘၣ်န့ၣ် ပတဲပၠးနသုဝံၤလံဒီး နသုမ့ၢ်တကနၣ်ဒီး နသုတၢ်မၤမ့ၢ်အိၣ်ဒီးနသုမၤယါနီၤ. မ့ၢ်ဖါစံးတံဒီး အမၤထံကမၢၢ် ထံတမၢၢ်ကကဲထီၣ် မ့ၢ်အကကဲထီၣ်ထံတမၢၢ်ဒီး ခိးကွၢ်ပယါယါနီၤ. အဃိန့ၣ် အတၢ်ရဲၣ်တၢ်ကျဲၤအိၣ်ဝဲဒၣ်လၢထံတမၢၢ်ယဲန့ၣ်မးနီၤ. အဃိန့ၣ် ယအဲၣ်ဒိးတဲလၢပှိၢ်တစဲးနီၤ. ယအဲၣ်ဒိးတဲဒၣ်လၢသုး ပှၤမၤစၢၤတၢ်ဘၣ်န့ၣ် ယတကိးဖျါမံၤန့ၣ်ဝဲ တၢ်ဂ့ၢ်ဟးန့ၣ် ခဲကိးမုၢ် အိၣ်ဆိလၢစဲးမချဲးလၢဖျိးန့ၣ် အဝဲဒၣ်ထီၣ်ဖိဝဲဖျိန့ၣ် ထီၣ်ဖိဝဲဖျိဖိစီၤဖိန့ၣ် မၤမၤဒ်သ့ယါန့ၣ် ဆၢသီကဲဃုဆၢဖိသးခါယိန့ၣ် ဆၢဂဲၤအခီထဲးဂ့ၢ်ကဲအီၣ်သးပသံလဲၣ်ယိၤ ဆဘ့သိး ပယီၤသ့ၣ်အသံ ဆပယိမၤဂ့ၤထီၣ်ဝဲဒၣ်သီကဲ သီကဲယဲလၢမံၤ မၤထီၣ်ဝဲသီကဲဃု မၤမၤဝဲထိးပျိ န့ၣ်သီကဲဃုဒီး သီကဲယဲအသံဆပယိနီၤ အဝဲဒၣ် ကဲဘိးဝါသ့ၣ်ဘၣ်နီၤ လၢအသံဆပယိအိၣ်သီကဲယဲသီကဲဃုနီၤ ကဲဘိးဝါသ့ၣ်အသံနီၤ အသံဆပယိဝဲထံတမၢၢ်န့ၣ် ထံတမၢၢ်နီၤ အသံမၤဘၣ်ဆၣ်သီကဲယဲနီၤ ထီၣ်ဝဲလၢမံၤ မၤမၤဝဲသီကဲဃု ထိးပျိသီကဲဃုနီၤ ထံတမၢၢ်နီၤ မၤဝဲဒၣ် သ့ၣ်ဘီၣ်ဘူးနီၤန့ၣ် ဆၢလၢသ့ၣ်ဘီၣ်ဘူးနီၤန့ၣ် အိၣ်ဝဲဒၣ်ဒီးခိၣ်လိၤလၢခိၣ်လိၤ အသံမၤကလၢဒီးတၢ် တၢ်လၢတဝးအသံလၢတဝး အသံမၤသၢထီၣ်ဝဲဒၣ် ထံတမၢၢ် အသံမၤသၢထီၣ်ထံတမၢၢ် အသံမၤမၤမံ အသံမၤမံအကဲထီၣ်နီၤ အသံသၣ်သံမၤအီဘၣ် အသံသံမၤအီဘၣ် လီၤနီၤသံပယီၤနီၤ မၤမၤဝဲမူလီၤအဲၣ်ခိၣ်လိၤဒီး အသံမၤမၤလၢ မၤမၤလဲၣ် မၤမၤအီသံ မၤမၤအီဝါ အအိၣ်ဒီးဘၣ်ဆၣ်လၢ လူဝီလီၤဖးဆါလၢ လၢဖးဆါလၢကဲန့ၣ် လၢဖးဖျါလၢကဲန့ၣ် အသံမၤအီထီၣ်ဝဲလၢလဲၣ်လၢပာ်နီၤ အသံမံဂဲၤလၢနၤနီၤ အသံမၤမၤန့ၢ်မံလံ အသံမၤမၤဝဲဒၣ်သီကဲဃု မၤမၤအီလၢ မၤမၤအီလဲၣ် မၤဖူ မၤဖူမၤဖီဝဲဒၣ်မါလဲၣ်န့ၣ် အသံဆပယိဒီးမ့ၢ်နီၤသိးန့ၣ် ဆဂဲၤနီၤဂဲၤဖျီလၢနံၤယီၤလီၤန့ၣ် ကဲဘိးဝါသ့ၣ် လၢအဝံၤခါနီၤ DKB အကျိၣ်ထူဘီနီၤ အသံ ဒီး BGF နီၤ အသံစံယိၤန့ၢ်ဝဲဒၣ်ပကီၢ် ကီၢ်သူလ့ၤဝဲဒၣ်ခိၣ်ဖၢသူၣ်န့ၣ် ခိၣ်ဖၢသူၣ်ဝဲဒၣ် ပကီၢ်သ့ၣ်ဝဲဒၣ် သီခိၣ်ဖုၣ်အသံစံယိၤဝဲနံၤလီၤယၤ သီကဲဃုနီၤ စံယိၤဝဲလၢနံၤဝဲ KNDO လၢဖုၣ်လီၤ အခိၣ်စိၤလီၤဝဲဒၣ် KNDO နၤကဲအသံသးလီၤမီ KNDO ဝဲဒၣ် အသံ အခိၣ်စိၤနီၤ အသံသးကဲအခိၣ်စိၤနီၤ KNDO နီၤ တယၣ်ချီသံ KNDO နီၤ ခးပယီၤနီၤ သံသးလီၤမီအခါယိၤသံ KNDO နီၤ ခါယိၤဒီး အဝဲဒၣ်ကီၢ်သူလ့ၤသံခါယိၤသီကဲဃုနီၤ ခးဆဲးလီၤယၤ အသံသံအီ ဖျိးခးယီၤဟီၣ်အိၣ်ဆၢဘၢဆၢအ့လၢခးဃံအခိၣ်စိၤနီၤ သံမၤစၢၤထံကီၢ်ဒီးစ့ၢ်ကီးလီၤ ဖျိးဝဲဒၣ်ဖျိးသံယၣ်သးန့ၣ် အီ ယမၤစၢၤယဖိသ့ၣ်နၤထံကီၢ်ဒီးစ့ၢ်ကီး အီ နခးထီၣ်ဖုဝဲအီ ဝဲလၢဂၤခးဆဲး ဝဲလၢဂၤလံခးဘူး ဘ့ၣ်နီၣ်သိး အခါယိၤ သီကဲဃုနီၤခးဆဲးလီၤယၤ လၢခးဆဲးဝဲအိၣ်ဒီးဒၣ် BGF ဒီး အဝဲဒၣ် DKB ကျိၣ်ထူဘီ မ့ၢ်ဝဲဒၣ်ဖါစတံန့ၣ် ကဲဘိးဝါသ့ၣ်အဖါစတံဘၣ်နီၣ်လၢဘၣ်သၢပယီၤန့ၣ် ထီၣ်ဖုဝဲ ကဲဘိးဝါသ့ၣ် အသံမၤမၤထံတမၢၢ် အသံအီဒၣ်ပစူးပဆီၣ်အခါ အဆကါဆကဲထီလၢပယီၤ အဝဲလၢဖျီထီၣ်ဝဲပစူးပဆီၣ်တၢ်ပၢလၢပှၤဖျိးဂဲၤသၢပယီၤဒ်န့ၣ် အဝဲဒၣ်မုၢ်ဂၤတဂၤနီၤ ဟထဲလီၤ အီဃုဆဒွဲးဖဲထဲလီၤ အီဃုလ့လၢဝဲဆဲးနီၤ ဆအိၣ်သးန့ၣ် ဘၣ်ဆၣ်လၢဆဂဲၤလၢဒုးဖျီထီၣ်ထိခါယိၤလီၤန့ၣ် အဝဲဒၣ် နၤလၢနီၤ အသံမၤမၤထံတမၢၢ်န့ၣ် ထံတမၢၢ်အံၤအိၣ်နီၤ အသံမၤမၤမံန့ၣ် ဘ့ၣ်ဆဘ့ၣ်နီၣ်သိးဝဲ ကဲဘိးဝါသ့ၣ် အသံဂဲၤထီၣ်ဝဲဒီးလ့ပျီၢ်သဲး သးကဲကါသဲး ဂဲၤခွဲးလီၤဝဲဒီးသံသဲး အသံမၤမၤဝဲထံတမၢၢ် ကဲဘိးဝါသ့ၣ်နီၤ သီကဲယဲသ့ၣ်ဘ့ၣ်နီၣ်သိးယံၤဒၣ် အခိၣ်စိၤနီၤ မၤဝဲလၢနံၤဘၣ်န့ၣ် လၢနံၤဘၣ်န့ၣ် နံၤထံလၢထံဒီးဖျိးထီၣ်ဝဲဒၣ်သီကဲဃု အဝဲဒၣ်သ့ၣ်ဘီၣ်ဘူးစခါနံၤနီၤ ဖျိးထီၣ်သ့ၣ်ဘီၣ်ဘူးစခါနံၤနီၤ ပယီၤလီၤပာ်ကျံဖျိးကျံဖျိးနီၤ ကျံဖျိးကဲဆူဒီးသ့ၣ်နၤ ကဲဆူဒီးသ့ၣ်နၤ မၤအီၣ်ကံသူသ့ၣ်နၤမးနီၤ အဝဲလံၤကျံဝဲလၢသဲၣ်ခီနီၤ အဝဲဒၣ် ပယီၤနီၤစဲးဖိလၢဖါစတံအိၣ် လီၤဝဲဒၣ်ဖါစတံ ကျံမလံၤကျံသဲၣ်ခီ လီၤဝဲနလီၤထါဝဲနသံသဲၣ်နီၤ အီၣ်မၢဖူနံၤဟဲထဲသဲၣ်ကဒီးလၢပယီၤအခိၣ်စိၤနီၤ အဃိနီၤသ့ၣ်နၤဟးအီၣ်ကံသူတနီၤ အီၣ်မၢလံာ်ထီဖူနံၤနီၤ ဖါစတံ အီၣ်မၢလံာ်ဖါစတံ လံာ်ထီဖူနံၤ လၢနီၤန့ၣ်ဖါစတံနီၤ အီၣ်မၢလီၤအဖျဲး ဆဲးကျၢပယီၤဖိ အဝဲပယီၤဖိချီ အဝဲဒၣ်ပယီၤဖိ သဲးဖိချီန့ၣ် ပယီၤအိၣ် ထဲးသၣ်ကဒါလၢသဲးအိၣ် ထဲးသၣ်ကဒါလၢပယီၤအိၣ် လီၤယမါ အအိၣ်ဒီးလၢသဲးနၤအီက့သူဝဲလၢပာ်နီၤ ပူၤစတံအီၣ်မၢလီၤဖျဲး ဖါစတံအီၣ်မၢလီၤဖျဲး အီၣ်မၢလီၤဝဲလံာ်ဝဲခီလဲၣ်န့ၣ် ထီၣ်ဖုဝဲန့ၣ် လံာ်ဝဲဒၣ်လၢ အဝဲဒၣ် အီၣ်မၢလီၤဝဲအဖျဲး အဖျဲးလံာ် အဖျဲးလံာ်နီၤ ဆၢအီၣ်စၢ်ဝဲလံာ်ဝဲဒၣ်ပသံလဲၣ် အဝဲလံာ်လီၤဝဲဒၣ်အဂ့ၢ်အီၣ်စၢ်ဝဲဒၣ် သ့ၣ်ဘီဘိစခီဖျိထီန့ၢ်အီၤ ဝဲလီၤဝဲမလံၤထီယူၤ နမလံၤထီယူၤမၤနီၤလဲၣ် အိၣ်ဒီးပၢၢ် ဆလီၤလံလၢဃံ ဆလီၤဖံ နကဲမးန့ၣ် ပထလပၢ်သ့ မ့ၢ် အအိၣ်ဒီးလီၤဝဲဒၣ်လၢ ဆလီၤဖံအိၣ်လၢပၢလံလၢဃံ ကနၣ်ဖျဲးလံာ်ထီ ဖျဲးလံာ်ထီပသးလၢပူၤလီၤ ဆလီၤဖံ အဝဲလီၤဝဲဒၣ်အမ့ၢ်န့ၣ် လီၤဝဲမလံၤယူၤဝံၤ နံၤထံလၢထံအဝဲလီၤဝဲဒၣ်ဒီး အဝဲဒၣ်နမလံၤထီယူၤမၤနီၤလဲၣ် မလံၤထီယူၤ ဆအိၣ်နီတမံၤ ဆလီၤဖံ အဝဲလီၤဝဲဒၣ်မ့ၢ်သီဖျၢၣ်အိၣ်စံးဧါ လီၤဝဲဒၣ် ကီၢ်သူလ့ၤသီအိၣ်ယၤ ကီၢ်သူလ့ၤအိၣ်အ့ၣ် ဆလီၤကထဲလီၤ ယမလီၤဝဲဒၣ်ဖါစတံဖျဲးသလပၢ် မ့ၢ်နသ့လၢပယီၤ နသ့သးမ့ၢ်လၢကီၢ်သူလ့ၤ နသ့ဒၣ်အ့ၣ် သီခူ တၢ်ဘီဖိချီပယီၤမၤသံမၤသံ အဝဲဒၣ်ကီၢ်သူလ့ၤဖိချီပယီၤမၤသံအမၤသံဝဲ ကနဲယၤသူမၤဖျၢၣ်လၢမၤသံဟဲဖျၢၣ်ဖိကဒဲကဒဲဖျၢၣ်မၤမၤသံ နသ့မၤနီၤလဲၣ် နသ့ဘၣ်သးမ့ၢ်လၢသီဖျၢၣ်နီၤ သ့ၣ်နါဖျၢၣ်အီကံသူ နသ့လီၤဝဲ ကီၢ်သူလ့ၤဝဲ ကီၢ်သူလ့ၤထီဖိန့ၣ်ဝဲမ့ၢ် အယိၤလီၤဝဲ လီၤဝဲလၢမလံၤထီယူၤဝဲဒီးစခီ ဖျၢၣ်လီၤလံၤယူၤမၤနီၤလဲၣ်အိၣ်ဒီးပၢၢ် လီၤဝဲဒၣ်လၢမလံၤထီဒွဲပျီဆၢ ဆလီၤဖံဖျၢၣ်ဒွဲပျီဆၢလီၤယီၤ မ့ၢ် နီဖျၢၣ်ထီစခီနံၤဘျီဖျၢၣ်ဒွဲဝဲ ဖျၢၣ်ဒွဲအိၣ်ဖျၢၣ်ကထဲဝဲ အဝဲလီၤမ့ၢ် အဝဲမလံၤထီဒွဲပျီဝဲ ဖျၢၣ်ဒွဲပျီလီၤ လီၤဝဲအဝဲလံာ် အအိၣ်နီဖျၢၣ် အဝဲအီၣ်စၢ်စ့ဖျၢၣ်လီၤလၢဆီလၢဆီအဝဲလီၤ မ့ၢ်န့ၣ် အဝဲလီၤလံာ်လၢ အဝဲလီၤဝဲလံာ်လၢအဝဲထဲ မ့ၢ်ဘၣ်အဝဲထဲဝဲတလဲၤအီၤပသးလၢလၢကဲ ဖျၢၣ်ကဲသၢဘံၣ်အသဒ့မ့ၢ်ဟီ ဝဲနီၤယဆနီၤလီၤ ယနီၢ်ကဆါယထဲလီၤအီၣ်ဃုာ်လီၤဟီ အအိၣ်ဒီး မ့ၢ်ဖါစတံနီၤလူၤအီၣ်ဃုာ်ယၤလၢကခါယိၤ နမၤချီယခဲဝါ ကၠီလီၤဝဲဒၣ်ဘု နညီလၢကဒဲးနီၤ ထွံတလၢဆီ အအိၣ်နီၤ အဝဲဒၣ်လၢဆဒွဲဖၢယအိၣ်ဘီလီၤ လၢဆဒွဲဖၢနီၤ ဟဖျိးအိၣ်လီၤ အအိၣ်နီၤ အဝဲဒၣ် အဝဲလံာ်ထီ အဝဲလံာ်တလဲၤပသးလၢလဘူး လံာ်တလဲၤပသးလၢလဘူးနီၤ လံာ်ထီဝဲနီၤ ယဲၢ်ဘၣ်မဲပၢၢ် အဖျဲးသးဂၤနီၤ ယဲၢ်ဘၣ်မဲပၢၢ်ထဲးယူၤအိၣ်သးယၤ ဆလီနသ့အီၤ လံာ်လၢဃံအိၣ်ဒီးမဲပၢၢ် နသ့နးကဲ မၤသးပသ့လဲၣ် နသ့ လၢဖျၢၣ်ဖိစီၤဖိ လၢကီၢ်သူလ့ၤ အဖီခိၣ်သီၣ်စၢ်လဂံၢ်သီၣ်စၢ်လတီၤအခါယိၤ မၤသးပသ့လဲၣ်နီၤ ဖျၢၣ်လီနသ့လံာ်လၢဃံ အိၣ်ဒီးမဲပၢၢ် ဖျၢၣ်ထီနံၤယီၤ နမလံၤထီယူၤဆၢ လံာ်ထီယူၤမၤနီၤလဲၣ်ဘိဖျၢၣ်အီၣ်စၢ်စ့န့ၣ် လၢနမလံၤထီဒွဲပျီဆၢ နမလံၤထီဒွဲပျီဆၢ ဖျၢၣ်ဒွဲအိၣ်ယီၤ သ့ၣ်ဘီဘိစခါနီၤ နလီၤနလံာ်လၢ နလံာ်လၢ နလံာ်ထီတလဲၤပသးလၢဘျီမံလၢခီၣ်ပသ့လဲၣ် ထွံတလၢဆီ နလံာ်ထီနယဲၢ်ဘၣ်ပယီၤမဲပၢၢ်ယၤ ယဲၢ်ဘၣ်ဖျၢၣ်အံၤ နဲၣ်အုကလီၤပာ်ယၤ မၤသးပသ့ထဲးယူၤသးဘၣ်နသ့သးမီယၤ နီၤ ဘၣ်နဖးနီၤ မ့ၢ်လၢပျံၤကၠီ ယမလီၤသး ဂဲၤကၠိဘ့ၣ်နီၣ်သိးန့ၣ် အဝဲဒၣ်န့ၣ် မလီၤသး ဘၣ်ဆၣ်လၢ စီၤကူန့ၣ် စဲးဒိနီၤ စဲးဒိကနီၣ်န့ၣ် တၢ်ယဲၢ်ဆၢဆံအဖၢန့ၣ် မ့ၢ်ဝဲဒၣ် DKB ကျိထူဘီ အဝဲဒၣ်အိၣ်တၢ်ယဲၢ်န့ၣ် 1021 1021 နသ့မဆိကမိၣ် ယဂဲၤဖျီၣ်နသ့ဆဲးကနီလီၤမ့ၢ်ဘၣ်ဟီ 1021 အဝဲဒၣ် ဘၣ်ဆၣ်ဝဲဒၣ်လၢ BGF စခီ အဝဲဒၣ်အိၣ်ဝဲတနီၤ အဝဲမၤဒၣ်လၢ အဝဲလၢဂၤဆးဘၣ်သး အဝဲသၢပယီၤ အဝဲကဲနမံၤခး အဝဲကဲသၢပယီၤ အဝဲသၢဘံၣ်ပယီၤဆီဆီသၢဘံၣ် လၢလူၤလၢထီသဲး အဝဲလီၤ အဝဲကဲဆၢမုၢ်ချံန့ၣ် အဝဲကဲဆၢမုၢ်ချံန့ၣ် အဝဲ ကီၢ်သူလ့ၤသီအိၣ်လၢလၢ အဝဲထဲတဲဒီးပယီၤဘ့ၣ်နီၣ်သိးဘ့ၣ်နီၣ်သိးန့ၣ် အခိၣ်ကၠိဒူၣ်မဲာ်ပၢပသိး ဘၣ်လံာ်ပသိး ဘၣ်အီပသိး ဘၣ်မၤပသိး အဝဲလီၤ အဝဲမၤလၢဂၤဆးဘၣ်သးဖျိးလီၤ အဝဲသ့ၣ်ဝဲဆူၣ်နၤဖျိး ပာ်ကၤဖျိးန့ၣ် ဆူၣ်နၤကီၢ်သူလ့ၤပာ်ကၤဖျိးနီတမံၤ အဝဲလံာ် က့ၤမုၢ်နၤက့ၤမုၢ်ဆါ အဝဲဒံးလၢဂၤလီၤန့ၣ် အမံၤဝဲဒၣ်လၢ 1021 အမံၤဝဲဒၣ်လၢ အောင်စေထက် မ့ၢ်ဝဲဒၣ်ကၠါဘလူအဖျဲၣ်ဒီး ကၠါပလံၤယၤ ကၠါဘလူအသ့ၣ်ယၤ နယဲၢ်လီၤသီးကဲဃုနီၤ ယလၢလွံၢ်န့ၣ်ဝဲ ကၠီလီၤဝဲဒၣ် အမံၤဝဲဒၣ်လၢ အောင်စေထက် န့ၣ် အောင်စေထက် လၢဂၤယိၤန့ၣ် အဝဲဒၣ် မၤတၢၤအီၤမၤတၢၤလီၤဆၢတစးလီၤန့ၣ် အဝဲဒၣ်ဖျိးလီၤယဆူၣ်နၤဖျိး အအိၣ်ဒီးကဲသၢပယီၤ မၤဝံပယီၤဆဘံဆဘၢန့ၣ် အမံၤလၢ အောင်စေထက် န့ၣ် ကဲ အအိၣ်နီၤ ဘၣ်ဆၣ်လၢ DKB ကျိထူဘီ ဖါစတံအဖျဲၣ် မ့ၢ်ဝဲဒၣ်လၢ 906 906 မ့ၢ်ဝဲဒၣ်လၢ နီၢ်မုၣ်န့ၣ် အဝဲဒၣ်နီၢ်မုၣ်န့ၣ် နီၢ်မုၣ်နီၤ အဝဲကဲသၢဝဲဒၣ်ပယီၤ အဝဲကဲသၢဘံၣ်ပယီၤ အဝဲသၢတဒ့လၢပယီၤအိၣ် အဝဲဒၣ် သၢဘံၣ်ပယီၤဆီဆီအီၤ မၤဒံးကလဲၣ်ဒီးပယီၤ ကဲဘံၣ်ပယီၤဆမုၢ်ချံန့ၣ် နီၢ်မုၣ်န့ၣ် အအိၣ်အဝဲၤလီၢ်ခိၣ်သ့ၣ် အမံၤလၢစီကၠိနီၤ မံၤလၢစီကၠိ မ့ၢ်ဝဲဒၣ် မူသုးအဖုခွါန့ၣ် ကဲဝဲဒၣ် DKB အိၣ်ဝဲဒၣ်လၢပူၤစတံအဖျဲၣ်ခီထဲး ကဲဝဲဖါစတံအဖျဲၣ်န့ၣ် 906 မ့ၢ်ဝဲဒၣ်လၢ နံၣ်ဂၤလၢဂၤနီၤ မ့ၢ်ဝဲဒၣ်လၢ အဝဲဒၣ်စီၤကၠိနီၤ အဝဲၤလီၢ်ခိၣ်သ့ၣ်မ့ၢ်လၢစီၤကၠိန့ၣ် အဝဲနီၤသံဘ့ၣ်နီၤသိးစ့လီၤ ကဲသၢပယီၤမၤကလုၢ်ဒီးပယီၤသုးကဲပယီၤဆၢမ့ၢ်ချ့န့ၣ် အသံအီၤန့ၣ် ထွံၣ်တလါဆီန့ၣ် ကဲဘံပယီၤဆၢမ့ၢ်ချ့ သၢပယီၤ အဝဲလံာ်ဆၢထဲဆၢ န့ၣ် ကီၢ်သူလ့ၤအိၣ်ဃုာ်ဆၢထယိာ်ဝဲလီၤပျါ အဝဲမဲၢ်ပိထယိာ်ဝဲလီၤပျါ ဘၣ်ဝဲပယီၤနီၤ ဘၣ်လံာ်ကဲသိး ဘၣ်အီဝဲသိး ဘၣ်လံာ်ဝဲသိး ဆီအီဆီလီၤဝဲ ဝဲသၢဘံပယီၤမံၤထံၣ်န့ၣ် ပယီၤ မ့ၢ် နီၢ်မုၣ်လဂၤ ယမလီၤအါဆၢချဲ နီၢ်မုၣ်လဂၤန့ၣ် အဝဲဒၣ် အကဲလၢအမုၢ်ညီန့ၣ် ကဲဘံပယီၤဆၢမ့ၢ်ချ့ဒီး အဝဲမၤသၢပယီၤန့ၣ် ဖှ့ချီနဘၣ် ဖူဝဲ နွဲထံ ဆၢ မ့ၢ်သံယဲယနီၤ ယဖူဝဲကဲသိး ဖျိမနံၤသးတလီၤ ဖျိမနံၤအီၤယဲသိး ယမၤဆၣ်ယထံကဲ ယမၤလီယဂဲၤကဲ ယမၤလီယမၤပှဲၤကဲသ့ ယမၤယမျိုးသ့ထိၣ်ကဲ မ့ၢ်အဆွေမျိုးဆူၣ်နၤမီလီၤ မီသံယဲ ယလီၤတီတီလီၤ ယ စုလၢကယၤဒီထံစုလီၤ ခီလၢကယၤဒီထံခီလီၤ ကဲလၢအမုၢ်လၢသံယၤသးဝဲ မ့ၢ် တခံဘံအိၣ်လၢဂၤဒီးကျိၣ်ထူဘီနီၤ အဝဲမၤသး မၤကလၢအဝဲဒၣ်အီၣ်ဃုာ်အထီၣ်အထါလၢနံၤယဘၣ် ယဂၢၢ်အခါယိာ်ယဂၢၢ်အီၤန့ၣ် ဖျိ interview အိၣ် အဝဲနီၤသံ လၢနီၤသံဝဲမၤကလၢနီၤ လီၤသးလၢထံခီဒီးစဲးဝီ လၢနီၤသံဝဲလီၤဝဲန့ၣ် လၢနီၤသံနီၤ ဖျိလၢဂၤနီၤ ဝဲသၢပယီၤန့ၣ် အမဲာ်နီၤဖျီလၢကဲလၢကဲယၤ လၢနီၤသံလၢထံၣ်ဆးဒံးဘၣ် အတၢ်ပၢၢ်သဲးလၢနံၤဒံးဘၣ်န့ၣ် အနံၤခဲမုၢ်ခိၣ်မး ယမၤဒွဲၣ် ဆလၢဂၤယိာ်မၤမၤဒီးအထီၣ်ထါ တၢ်ပၢၢ်အံၤအိၣ်မးမၤမနုၤ ဘၣ်ဆၣ်လၢနီၢ်မုၢ်န့ၣ် နီၢ်မုၢ်ဒီး အဝဲၤလီၢ်ခိၣ်သ့ၣ် ဘၣ်ဆၣ်လၢစီၤကၠိန့ၣ် မ့ၢ်ဝဲဒၣ်မူသုးအဖုခွါန့ၣ် ဘၣ်ဆၣ်လၢသီးကဲၤကုၢ်အဝဲဒၣ် လံာ်ဆၢထဲဆၢ ဘၣ်ဆၣ်လၢမၤကလၢဒီးပယီၤန့ၣ် အသံသူသးဂၤနီၤ ဘၣ်ဆၣ်လၢတၢ်ယဲၢ်ဆၢဆံ ကဲးဒိၣ်မၠိၣ်န့ၣ် အဝဲအိၣ်လၢပၢ်န့ၣ် အဝဲဒၣ်လၢ မ့ၢ်နီၤသိး ဘၣ်ဆၣ်လၢမီၢ်လီၤအဲၣ်ခီထဲ ထီမီၢ်လီၤအဲၣ် ထီသၢဖျၢၣ်အီပၢဆူးပၢဆီၣ်ကီနီၤ ဖျၢၣ်ထီဘၣ်ကျိၤသဲးနီၤ ဖျၢၣ်အီပၢဆီၣ်နီၤ မ့ၢ်ဝဲဒၣ် ဖးယိၤဃ့န့ၣ် ဖးယိၤဃ့နီၤ အီခိၣ်အီဆၢကိၣ်ဆၢကၢၢ်ဒီး အီခိၣ်အီဆၢနးန့ၣ်သနါပၢ်သဲးမ့ၢ် ဖးယိၤဃ့အမါနီၤ အိၣ်လၢမၠၣ်ဝတံၤန့ၣ် အဃိဒီးယမလီၤသးသီးကဲၤကုၢ် ခါယိာ်ဘၣ်ဆၣ်လၢသီးဖျၢၣ်လၢကဲန့ၣ် သီးကဲၤကုၢ်ဖျၢၣ်ဖိဒံးပျံၤသကိးဂၤန့ၣ်သ့ၣ် ဘၣ်သးဒီးပယီၤခးပယီၤခးန့ၢ်ညီ ဘၣ်ဒီးလၢဖျၢၣ်ထီဆိကိသ့ၣ်အိၣ်ယီၤ ဖျၢၣ်သးစၢ်ထီဆိကိ ယလီၤကူးဖျီမဲာ်လီၤဝဲန့ၣ် ထီဆိကိနီၤ လီၤဝဲထံထံလီၤ လၢဝီယိာ် ဖျၢၣ် ယမလီၤနသ့ၣ်အီၤ ဖျၢၣ်မနုၤလၢမၤကလၢဒီးပယီၤလၢပၢ် ယမဖံတတဲာ်နသ့ၣ်အီၤ ဖျၢၣ်အိၣ်ကိးငိယီၤ လၢနီၤသ့ၣ်ဖျၢၣ်အိၣ်ကိးနီၤ DKBA ကျိၣ်ထူဘီနီၤ ဆၢလၢကူးဘၣ် BGF နီၤ ဆၢလၢကူးဘၣ် ဘၣ်နီၤလၢဆၢလၢကူးဘၣ် အသ့ၣ်မၤကလၢဒီးပယီၤန့ၣ် အကူးဖျၢၣ်ဟမၤကလၢ ဘံဘၢဝဲ အဃိကၠိနီၤ ဆၢလၢကူးဘၣ် လၢဝဲလၢပၢ်နီၤ ကၠီဆၢသီးကဲၤကုၢ်သီးဖျၢၣ်ဝဲလၢပၢ်နီၤ ဆၢကူးဝဲယီၤ လၢနီၤသ့ၣ် ခူနၤဘၣ်ကနီၤနီၤ လီၤဂာ်ဒၣ်ဖျဲးမၤစၢၤ ထဲဖျီကဒါဖျဲးဆၢမၤ လၢနီၤသ့ၣ် ခူနၤ နသ့ၣ်လီၤဆၢချၢ နသ့ၣ်ဘၣ်မၤနသ့ၣ်ဆၢချၢနီၤ ဖျဲးဖူဒံးပျံၤဒီး နသ့ၣ်ကလၢအိၣ်နသ့ၣ်မၤ ဟၢနီၤ ဆၢဖီခိၣ်မစဲးလီၤ ပျဲသးနၢ်ထီလၢမ့ၢ်မ့ၢ်ဟဲမစဲးလီၤ နသ့ၣ်ကလၢနသ့ၣ်သီကၠီ နသ့ၣ်ဘၣ်မၤ နသ့ၣ်လၢမၤနီၤ ယမဒွဲၣ်နသ့ၣ်လီၤ အဃိကၠိနီၤ ယမကူးဖျီနသ့ၣ်မ့ၢ်လီၤ အဃိကၠိနီၤ ဖိသၣ် ယမလီၤသး ဖိသၣ်လၢသီးကဲၤကုၢ်ဖိအိၣ်ကိးဂၤ တၢ်ယဲၢ်ဆၢဆံတၢ်ယဲၢ်ခွဲးန့ၣ် အ့မၤကဒဲးကလၢလၢဂၤဂၤနီၤ DKBA ကျိၣ်ထူဘီမွဲလၢဂၤဂၤအံၤမွဲဂ့ၤ BGF မွဲဂ့ၤ ကီၢ်သူလ့ၤမွဲ အ့သၢပယီၤလၢဂၤဂၤနီၤ အ့ဒါနီၤ ခးသ့ၣ်လီၤဆဲး အ့ပာ်လၢပယီၤကျါနီၤ အ့ဒါနီၤ ခးသ့ၣ်လီၤဆဲး ပျဲသးနၢ်ထီနီၤ ဖျၢၣ်စ့ဝဲလီၤ ဘၣ်ဆၣ်ဘၣ်ကွၢ်ဒၣ်မွဲ ဖျၢၣ်လီၤဝဲယီၤဒံးမွဲဧါ ပျီပယီၤခဲလၢာ်ခံ သၢပယီၤလၢာ်ခံ မၤစိးကလၢဒီးပယီၤ အ့မၤနီၤ စ့ ဖျၢၣ်မ့ၢ်စ့ထံထံလီၤ အဃိကၠိနီၤ ယမလီၤသးလီၤဆဲးဒီး နသ့ၣ်အ့စဲမၤကလၢဒီးပယီၤမၤ နသ့ၣ်သ့ၣ်အဘၢနသ့ၣ်သ့ၣ် နသ့ၣ်ကဲဖျၢၣ်ဖိစီၤဖိလၢမၤဖျၢၣ်ဖိစီၤဖိကလၢအီၤနီၤ လီၤဝီအံၤနီၤ ဆၢမစဲးနသ့ၣ်လီၤ ယမလီၤသးသီဖျၢၣ်တကိးဂၤန့ၣ် နသ့ၣ်အတၢ်အိၣ်ကိးဂၤလီၤ နသ့ၣ်ဒါနသ့ၣ်စ့ဝဲလီၤဆဲး ခူနၤဆၢဖီခိၣ်အီၣ်တဲာ်ဝဲလီၤ အ့အိၣ်ဒီးခါယိာ်ဘၣ်ကနီၤနီၤ ဖိသၣ်နီၤမၤခးသးစၢၤ ခူနၤဆၢဖီခိၣ်လီၤဝဲလၢအဲၣ်ဆၢ ဆၢဖီခိၣ်နီၤအဲၣ်အီၤလၢဆၢသးကျးလီၤလၢအဲၣ်ဘၣ် လၢနီၤသ့ၣ်ယမလီၤသး ဆၢသးကျးလၢပၢ်နီၤ အ့မၤကလၢအ့လၢထံဆါဘၣ်နီၤ မၤန့ၢ်အတၢ်ပၢ ဖျီအမဲာ်အသး ဂဲၤသၢလၢယအိၣ် ယမတ့အီၤလၢဆၢဖီခိၣ် ကမၤစၢၤလၢဆၢဒၢး အခါယိာ်ခူနၤဆၢဖီခိၣ်လၢပၢ် နသ့ၣ်ဆၢထိဒၣ် ဆူၣ်ဒၣ်ဝဲလဲၤမၤဂိၤယီၤလၢအသ့စု အ့လၢခးပယီၤနီၤ ခူနၤလၢဂၤလၢဂၤမွဲ ဆၢမဖျိဝဲလီၤဆဲးလီၤ ဖျိမနုၤလၢလၢခးပယီၤဘၣ် ဘၣ်ခးပယီၤ ဘၣ်ဒိးပယီၤ အ့လၢဒိးပယီၤခးပယီၤနီၤ ဆၢမဖျိယၤဒူလီၤဆဲးလီၤ ဆၢမၤတထီဒၣ်သီလီၤ ယမလီၤပျါနသ့ၣ်ဘ့ၣ်နီၤသီလီၤ ဖိသၣ်သ့ၣ် နသ့ၣ်အတၢ်အိၣ်ကိးဂၤလီၤ နသ့ၣ်မၤသံကိးဂၤ လၢနီၤသ့ၣ် ယမဖံးဂဲၤဖံးပၠးနသ့ၣ်နီတမံၤ ယလၢကဲသိးအသ့ၣ် လၢနီၤသ့ၣ် နသ့ၣ်အိၣ်တၢ် ဆၢလၢလံာ်တလၢဝဲဟဲကဲဖျိမနုၤ ဆၢမၤအိၣ်ကိးဂၤ ဆၢမၤအိၣ်နီၤ ဝံသးဆၢလီၤနၤ လၢနီၤသ့ၣ် ယမလီၤသး ယမလီၤတတဲာ်နသ့ၣ်န့ၣ် နသ့ၣ်ခးန့ၢ်အီၤ ဖျိအဲၣ်အီၤ န့ၣ် အ့အိၣ်ဒီး နသ့ၣ်ဘၣ်အိၣ်ဆၢနီၤမ့ၢ် နမ့ၢ်သ့ၣ်ဘၣ်အိၣ် ဥပမာ နသ့ၣ်မ့ၢ်လံာ်ထီပယီၤစခီလီၤဖျိ ကူးန့ၢ်ဝဲဒၣ် တၢ်အံၤစဲးစ့နီတဂၤနံၣ်ဂၤ တၢ်အံၤစဲးခိၣ်နီတဂၤနံၣ်ဂၤ တၢ်အံၤစဲးဆီနီ ဥပမာ ဥပမာ နသ့ၣ်သ့ၣ်ယၤသး KNU KNLA အဝဲဒၣ်နသ့ၣ် ကီၢ်သူလ့ၤ န့ၣ် နသုသ့ၣ်ညါ နသုကိးသး ဘျီထီၣ်သ့ၣ် နသုမလံၤဆဲးနီၤ ဘၣ်လံဒီးစ့မူ ဘၣ်လံဒီးစၢဘၢဆါ စနဖၢဆါ ဘၣ်လံဒီးခီမီထါဆါ ဘၣ်လံကိးမ့ၢ်လီၤန့ၣ် နသုအလၢမၤဘ့ၣ်နီၤသိး ဥပမာ သီကဲအိၣ်ဃုာ်ဘဲ လုာ်ဝဲဒၣ်အဝဲလၢဂၤ စၢဘၢဆါလၢဂၤ စုဘျၢလၢဂၤ ထီၣ်ဆမံယီၢ်ဆါလၢဂၤ အဝဲဒၣ် ခီမီထါဆါလၢဂၤနီၤ သံဆးလၢဆါနီၤဂၤ နသုအလံၤဘ့ၣ်နီၤသိး နသုထီၣ်ဆဒီးနီၤ မအီၣ်မ့ၢ်မဖျဲ မဘါထုကဖၣ်ထဲစးဘၣ်နီၤလဲၣ်နီၤ ယပလီၢ်ဘ့ၣ်နီၤသိး ယဖံးကုဖံးပၠးနသုဘ့ၣ်နီၤသိးနီၤ နသုအလၢမၤဝဲဘၣ် ဖျိသးမဘါထဲဘၣ်သ့ၣ်ဘၣ်သ့ၣ် သံဆးလၢတပၣ်နီၤ အဃိကၠိနီၤ ယလီၤဖံးကုဖံးပၠးအသးဘ့ၣ်နီၤသိး လၢဂၤဒီးလၢဂၤလီၤမၢ်ချၢမၢ်ယိနီၤ အီၣ်ယၣ်လိာ်သးပျဲတီၤလိာ်သးန့ၣ် အဝဲဒၣ် နသုမၤမၤကလၢလၢမ့မ့ၢ်လီၤထဲဆိသးန့ၣ် အခါအံၤသ့ၣ် ယမုၢ်လၢ်နသုအိၣ်ဃိအိၣ်ဃီ ဘ့ၣ်နီၤသိး လၢနီၤသ့ၣ် သီကဲခိၣ်နီၤ အိၣ်ဃိအိၣ်ဃီလၢပယီၤန့ၣ် ယသ့ၣ်ညါနီၤ အိၣ်ဃိအိၣ်ဃီလၢပယီၤ အိၣ်ဃိအိၣ်ဃီမ့ၢ်ထွံၣ်တလဲဆီၣ် BGF ဒီးဖါစတံလီၤန့ၣ် ဘ့ၣ်နီၤသိးန့ၣ် ယမ့ၢ်ဂဲၤလီၤပၠးဆလီၤဂီၤယီၤအဂၤကၠိဘ့ၣ်နီၤသိးန့ၣ် နီၤသ့ၣ်ထီၣ်ဖုဝဲခိးခိးချၢအလီၤခဲထီၣ် ယမ့ၢ်လီၤသး နသုကလၢကိၣ်ဖုၣ်မွဲယံၤ ယမွဲယံၤလၢဖျၢၣ်မွဲယံၤမွဲယဲနီၤ ယကဲဆၢသးကျါ ယဂဲၤမၤန့ၢ်သု နသု အဝဲဒၣ် စူးကိးထီၣ်ပဆူးပဆီၣ်န့ၣ် အဝဲဒၣ် ဖျိလီၤဆၢသရ့ဆါသုအိၣ်ယီၤ ဖျိပရဟံးတၢ်ဆါသုအိၣ်ယီၤ ခဲအံၤအိၣ်ဒၣ်လၢကမျၢၢ်န့ၣ် နသု ဖံးဂဲၤဖံးပၠး ဆီၣ်ထွဲမၤစၢၤန့ၢ်ယီၤန့ၣ် တီဖျိသုဒီးဆၢအိၣ်ယီၤ ခိၣ်ကၠိနသုနနယယ နသုအတၢ်အိၣ်လၢအိၣ်ဝဲမ့ၢ် နသုအတၢ်အိၣ်ယအတၢ်လၢဝဲမ့ၢ် ယအတၢ်အိၣ် နလၢကဲယလၢကဲအမၤဘူၣ်မၤဆၢနီၤ ကဲအီၤဆၢဂဲၤဆၢပၠးလီၤ ဘၣ်ဖံးဂဲၤဖံးပၠးဆီၣ်ထွဲသးနသု အခါအံၤယမ့ၢ်လီၤသးသီကဲခိၣ်နီၤ အခါအံၤနီၤ ဘၣ်လၢအဝဲဒၣ်န့ၣ် ဘ့ၣ်သိးယလီၤပၠးနသု လီၤပၠးလီၤဆဲးလီၤပၠးသံလီၤနီၤသ့ၣ် နသုအီကံထီၣ်ဝဲပၢဆီၣ် ယမ့ၢ်လီၤထဲဒၣ်ဝဲနသု မၤကလၢဆူထီၣ်ဝဲပၢဆီၣ်န့ၣ် အဝဲမၤဘူၣ်မၤဆၢသီဖျိန့ၣ် ဘၣ် ယ အီမးဆူဝဲပၢဆီၣ်နီၤ ဆူထီၣ်ဝဲန့ၣ် ယလူဝဲခဲမူ ယမ့ၢ်အီက့ၤနသုန့ၣ် ယမ့ၢ်ဂဲၤအီက့ၤနသု နသုမၤဘူၣ်မၤဆၢန့ၣ် ဘ့ၣ်နီၣ်သိးန့ၣ် လၢနီၣ်သ့ၣ် မ့ၢ်လီၤသးဘ့ၣ်နီၣ်သိးန့ၣ် လၢနီၣ်သ့ၣ် မ့ၢ်ချဲးအါသးလၢပယီၤနီၤပံန့ၣ် ကျွန်တော်တို့ ဟိုဟာ တိုင်းရင်းသားညီအစ်ကိုမောင်နှမအကုန်လုံးတော့ ကျွန်တော်မြန်မာစကားနည်းနည်းပြောပြချင်တယ်နော်။ ကျွန်တော်တို့ဘာဖြစ်ပြောမယ့်အကြောင်းရင်းတော့ ပထမချက်က သူတို့တပ်မဟာ 5 တပ်လေကြောင်း တပ်မဟာ 5 တိုက်ခိုက် တပ်မဟာ 6 တော့တိုက်ခိုက် တက်မယ့်အကြောင်းရင်းဒီလိုမျိုးဖြစ်တယ်နော်။ ကျွန်တော်တို့အမှန်တကယ်က ဟိုဟာ DKBA နဲ့ BGF က ကျွန်တော်တို့တပ်မဟာ 6 မှာ တိုင်းရင်းသားလက်နက် ဟိုဟာ ကျွန်တော်တို့ကော့သူလ့ သူတို့ထိန်းချုပ်ရတယ်။ သူထိန်းချုပ်မရတာ KNDO တစ်ဖွဲ့ပဲ။ အဲ့ဒါကြောင့် KNDO စစ်မှုထမ်းဖွဲ့ပြီးတော့ ကျွန်တော်တို့ ကျန်တဲ့ကလေးတပ်နဲ့ ဟိုဟာ KNU KNLA ရတဲ့ ပြန်ပြီးပူးပေါင်းတော့တိုက်တယ်။ အဲ့ဒါကြောင့် ကျွန်တော်တို့အခုမှ DKBA ဖါစတံ ဘာဖြစ်လို့စစ်ခွေးနဲ့ပေါင်းတယ် ဘာဖြစ် ထိုင်းစစ်သားနဲ့သူတို့အကြံဉာဏ်လုပ်တယ်။ သူက တပ်မဟာ 5 မှာသွားတိုက်တာ သူတို့တိုက်ရပြီနော်။ ရေကာတာသူတို့လုပ်မှာ။ အခုဆိုရင် သူကတပ်မဟာ 6 မှာ သူကဒီလိုမျိုးရှိတယ်။ သီပေါဘိစခန်းမှာနော် ဒီသီပေါဘိနေရာမှာ သူတို့ရေကာတာလုပ်မှာ။ သူတို့ရေကာတာလုပ်ပြီဆိုရင် သူတို့မီးလုပ်မှာ။ မီးလုပ်ပြီဆို မဟုတ်ရင် ကျောက်လို့ သစ်ပင်ဝါပင်လို့ မြေလို့နော် သူတို့မိုင်းတွေဖောက်မယ်။ ပြီးတော့တခြားကျောက်တွေမူနော် သူတို့စီးပွားရေးလုပ်ကိုင်လှုပ်ရှားမယ်။ ထိုင်းတစ်ဝက် သူတို့တစ်ဝက် စစ်ခွေးတစ်ဝက်နော်။ အဲ့ဒါကြောင့် ဖါစတံ ဒီလိုမျိုးစစ်ခွေးနဲ့ပူးပေါင်းပြီးတော့ အဲ့လိုမျိုးနော် သူတို့အကြံ အမှန်တကယ်ဒီမှာ ဒီသတင်းအမှန်တကယ်ပဲနော်။ ဒီကအမှန်အခုမှပေါ်လာတယ်နော် ဒီပြဿနာနော်။ သူကလက် အဲ့လိုမျိုးလို့ ဒီလိုမျိုးလက်ချက်တာကို ဖါစတံ သူကရေကာတာလုပ်မယ်တဲ့။ အခုကနော် နောက်ပြီးနောက်တစ်ခုကျွန်တော်ပြောချင်တာကနော် ဒီခုနသူကရေကာတာလုပ်မှာ။ အဲ့ဒါကြောင့်သူကလေယာဉ်နဲ့လာတိုက်တာ ပြီးတော့ဆေးနဲ့လာဖြန်းတယ်နော်။ သူတို့တပ်မဟာ 6 လိုချင်တာ အမှန်တကယ်သူတို့လိုချင်တာ ဒီရေကာတာလုပ်ဖို့သူတို့လိုမှာ။ အဲ့ဒါကြောင့်အစသူတို့လုပ်တော့မှာ ဒါပေမဲ့ဒီစစ်မျက်နှာဖွင့်ပြီးတော့သူတို့မထိန်းနိုင်တော့ လုပ်မဖြစ်တော့ လုပ်မဖြစ်ပြီးတော့သူတို့ကြိုးစားတယ်။ မဖြစ်ဖြစ်တော့သူတို့ပြန်ကြိုးစားတယ်။ လေယာဉ်နဲ့လာတိုက်တယ် တိုက်ရပြီဆိုသူတို့ရေကာတာလုပ်မယ် နင်တို့မယုံစောင့်ကြည့်။ ဒါပေမဲ့ဒီလိုမျိုး ကျွန်တော်တို့အမှန်တရားတိုင်းရင်းသားလက်နက်ကိုင်တွေက အမှန်တရားဘက်ရပ်တည်ပြီးတော့ပြန်ပြီးတိုက်ထုတ်တဲ့အခါမှာ သူတို့လုပ်မရဘူး။ သူတို့လုပ်မရဘဲ သူတို့ဆက်ပြီးကြိုးစားသေးတယ်နော်။ ဒါပေမဲ့အဲ့မှာကျွန်တော်တို့တိုင်းရင်းသားညီအစ်ကိုမောင်နှမအကုန်လုံးပေးသိတယ်နော်။ အဲ့ဒါမှဒီနေရာပဲသူတို့လုပ်မယ်နော်။ နောက်တစ်ချက်ကတော့ ဒီသီပေါဘိစခန်းတိုက်သိမ်းပြီးတဲ့နောက်မှာ ဒီလိုမျိုးဘာဖြစ်အနောက်မှာ အနောက်ကွယ်မှာဘယ်သူရှိလဲဆိုတော့ ဖါစတံရှိတယ်နော်။ ဖါစတံကဒီစစ်ကောင်စီထွက်ပြေးတဲ့လူက လက်နက်ပါတယ်။ လက်နက်ပါတော့သူကလက်နက် အဲ့မှာထားခဲ့တယ်နော်။ သူတို့ထွက်ပြေးတဲ့အခါမှာသူတို့ဖုန်းဆက်တယ် ဖါစတံဆီမှာ ဒီမှာကျွန်တော်လက်နက်ဒီမှာထားခဲ့တယ် လာယူပါ။ ပြီးတော့ဆို ဟိုကကျွန်တော်တို့ဟိုဖို့ထားတယ် အဲ့မှာဖို့ထားတယ် အဲ့ဒါလာစားပါ။ ပြီးတော့ဆိုကျွန်တော်တို့ထိုင်းဘက်ခြမ်းမှာ ကျွန်တော်တို့ထွက်ပြေးမယ် နင်တို့ကိုထိုင်းစစ်သားနဲ့ဆက်သွယ်လုပ်ထားပြီး ကျွန်တော်ကိုဖမ်းလိုက် ဖမ်းပြီးကျွန်တော်တို့စစ်ကောင်စီထဲမှာ ကျွန်တော်တို့အဖွဲ့ထဲမှာပြန်ပို့ခိုင်းလိုက်။ အဲ့ဒါကြောင့်ဒီကထွက်ပြေးတဲ့လူကြည့်ရပါလား။ ဟိုအရင်ဆိုရင် ထဲဖမ်းခံတဲ့လူတစ်မျိုးလုပ်ပေးတယ် စစ်ခွေးထွက်ပြေးတဲ့တစ်မျိုးလုပ်ပေးကြည့်လား။ အဲ့မှာ သူက ဖမ်းဆီးရတော့ ဒီထိုင်းစစ်သားကို သူက ဖုန်းဆက်ပြီးတော့ အဲ့မှာ သူပြောပြပြီးတော့ အဲ့မှာ သူများ ဖမ်းမိတယ်။ ဖမ်းမိတော့ ဒီ ခွေးတရော စစ်ကောင်စီမှာ ပြန်ပို့တယ်နော်။ ပြီးတော့ဆိုရင် မပြီးသေးဘူး။ ဖမ်းဆီးသေး သူ့တပည့် လုပ်ပေးသေးတယ်။ လုပ်ပေးတော့ ဒီသစ်ပေါ်ပိုးစခန်း တက်သိမ်းတဲ့နေရာမှာ သူများ တက်သိမ်းပြီးတော့ သူက သူ့တပည့် လုပ်ပေး၊ သူ့တပည့်လည်း ကားနဲ့လာ၊ သူများ စစ်ဆေးတယ်နော်။ စစ်ဆေးတော့ သူများ သူ့ကိုပြောတယ်၊ သူပြောတယ် သစ်ပေါ်ပိုးစခန်း သူများ တက်သိမ်း အပေါ်မှာ တက်ကြည့်ချင်တယ်တဲ့။ အပေါ်တက်ကြည့်ရ ဘာတက်ကြည့်ဖို့လဲ၊ မိုင်းရှိတယ်၊ မတက်ပါနဲ့တဲ့၊ ကျွန်တော်တို့ တက်တော့မှ လမ်းကြောင်းတစ်ကြောင်းပဲ ရှိတယ်လို့ သူများ သူ့ကိုပြောတယ်။ သူပြောတယ် တက် ကော့သူလ့ၤရှိတာတဲ့။ သူများပြောတယ် ကော့သူလ့ၤမရှိဘူးတဲ့။ ကျွန်တော် နည်းနည်း ထပ်ပြောချင်တယ်။ ကော့သူလ့ၤ ကြောက်စရာအကြောင်းမရှိဘူး။ တိုင်းရင်းသားလက်နက်ကိုင် ကြောက်စရာမရှိဘူး။ ကျွန်တော်တို့ ဆရာတာဘောပဲဖြစ်ဖြစ် ကော့သူလ့ၤဆိုတာတော့ စစ်ခွေးဖမ်းမိ ဘယ်တော့မှ မသတ်ဘူး။ ကြည့်လိုက်ပါလား။ ကောင်းကောင်းမွန်မွန် ဆက်ဆံ ကောင်းကောင်းမွန်မွန် ကျွေးမွေး ကရင်ချင်းချင်း ဘာဖြစ်ဖြစ် ကြောက်စရာလိုလို့လား။ ကြောက်စရာမလိုဘူး။ အဲ့ဒါ သူက ကြောက်တယ်တဲ့။ အေး သူများ သူ့ကိုပြောတယ် မရှိဘူး။ မရှိတော့ သူကပြောတယ် အပေါ်မှာ တစ်ချက်တက်ကြည့်မယ်တဲ့။ ဘာတက်ကြည့်မလဲလို့၊ မတက်ပါနဲ့ မိုင်းရှိတယ်လို့။ အဲ့ဒါ သူပြောတယ်တဲ့ ဟိုက မီးသွားရှို့မယ်တဲ့၊ သန့်ရှင်းရေးသွားလုပ်မယ်တဲ့။ သူများပြောတယ် သန့်ရှင်းရေးလုပ်ပြီးပြီ၊ ဟိုကလည်း မီးရှို့ပြီးပြီလို့။ အဲ့ဒါ သူက ဘယ်လိုထပ်ပြောမလဲ။ အဲ့ သူပြောတယ် သူမတက်တော့ဘူးတဲ့။ သူက ပြန်ပြီး နောက်ဆုတ်တယ်။ နောက်ဆုတ်ပြီးတော့ ဘယ်မှာလဲ။ ဟိုဘက် ပါသွားပြီးတော့ တက်လာတယ်။ တက်လာပြီးတော့ မိုင်းနင်းမိတယ်၊ သုံးယောက်ထိသွားတယ်။ ဘယ်လိုလဲ။ မကောင်းလို့တော့ မကောင်းပဲရမှာပေါ့ မဟုတ်လား။ သူများ စေတနာနဲ့ပြောတယ်၊ သူက စေတနာနဲ့ မနားမထောင်၊ အဲ့ဒါ မိုင်းနဲ့ထိတော့ ပြန်သွားတာ။ ဘယ်လိုလဲ။ ဖမ်းဆီးသည့်တပည့် အဲ့ဒါ ပြီးပြီမဟုတ်လား။ ဒါပေမဲ့ ဒီခုက တပ်မဟာ 6 မှာ ဒလန်သုံးယောက်ရှိတယ်နော်။ ဒလန်သုံးယောက်ရှိတယ် သူ့ရဲ့နေတဲ့နေရာနော်။ 1021 ဆဲကနပေးတာမဟုတ်နော်။ 1021 နော် BGF သူ့ရဲ့ ကျားဖလူးရဲ့တပည့်၊ သူ့နာမည်က အောင်စေထက်နော်။ သူ့ရဲ့ တပ်ရင်း 18 မှာနေတယ်၊ ကျိုက်ထိုမြို့နယ်မှာ သူနေတယ်။ ပြီးတော့ သူများပြောတဲ့စကားလည်း သူနားမထောင် ဂရုမစိုက်ဘူး။ သူလုပ်ချင်တာလုပ် သူသွားချင်တာသွား။ သူက မအလ စစ်ကောင်စီဒလန်၊ မအလ စစ်ကောင်စီကို ပူးပေါင်းတယ်။ ပြီးတော့ မအလ ရိက္ခာပို့ပေးတယ်၊ လက်နက်ခဲယမ်း၊ ပြီးတော့လေ သတင်းပို့တယ်။ ပြီးတော့ဆိုရင် ဒီအောင်စေထက်က နယ်မြေခံလုပ်ပေးတယ်နော်။ နယ်မြေခံ၊ သူက နယ်မြေခံလုပ်ပေးတယ်၊ စစ်ကောင်စီလက်ပို့ပေးတယ်နော်။ အဲ့မှာ သူ့နာမည် အောင်စေထက်နော်။ တိုင်းရင်းသားလက်နက်ကိုင်အကုန်လုံးနော် မှတ်ထားနော်။ PDF တွေနော် မှတ်ထားနော်။ ဒီအောင်စေထက်တယောက် ဖြစ်နေစေလိုက်တော့နော်။ အဲ့မှာ ခင်ဗျားတို့အကုန်လုံး တာဝန်ရှိတယ်နော်။ ဒီတပ်မဟာ 6 အနေနဲ့ တိုင်းရင်းသားလက်နက်ကိုင်တွေနော်၊ ခင်ဗျားတို့လက်နက် ခင်ဗျားတို့လက်ထဲမှာရှိပြီဆို ဒီစစ်ကောင်စီပူးပေါင်းတဲ့လူအကုန်လုံး တိုက်ထုတ်လို့ရပြီနော်။ သူ့နာမည်က အောင်စေထက်၊ သူ့တပ်ရင်းနာမည်က 1021၊ သူ့နာမည်က အောင်စေထက်နော်၊ ကျားဖလူးတပည့်နော်။ ပြီးတော့ဆိုရင် DKBA ကုထူဘော ဖမ်းဆီးသည့်တပည့် 906 သူ့နာမည်က နောင်မူနော်၊ နောင်မူနော်။ စစ်ကောင်စီ နောက်ထပ်တစ်ယောက်ကနော် အဝဲလော့ခိၣ်သ့ၣ်နော်၊ သူကအဝဲလော့ခိၣ်သ့ၣ် ကရင်လူမျိုးခေါ်မတတ်၊ မြန်မာလူမျိုးခေါ်မတတ်နော်၊ ကရင်လူမျိုးခေါ်တယ် အဝဲလော့ခိၣ်သ့ၣ်၊ သူ့နာမည် စောချိုနော်၊ စောချို။ စောချိုတစ်ယောက်က ပူမူသိုရဲ့ညီနော်၊ ပူမူသိုရဲ့ညီ။ သူက DKBA မှာ သွားနေတယ်၊ သူက ဒလန်သွားလုပ်ပေးတယ်၊ ပြီးတော့လည်း နယ်မြေခံလုပ်တယ်နော်။ သူက နယ်မြေခံလုပ်တယ်။ ဒီနောင်မူနဲ့ သူတို့က စစ်ကောင်စီနဲ့ ပူးပေါင်းတယ်၊ နယ်မြေခံလုပ်ပေးတယ်၊ ရိက္ခာလည်း ပို့ပေးတယ်၊ ဒလန် သူက သတင်းပို့ပေးတယ်နော်။ တိုင်းရင်းသားလက်နက်ကိုင်အကုန်လုံးနော် ဆေးလို့ရပြီနော်။ ပြီးတော့ နောက်တစ်ခုက တပ်မဟာ 6 မှာ အခုမှ အထက်လူကြီးတွေ အစည်းအဝေးပြီး သူတို့ပြောတယ်နော်၊ စစ်ကောင်စီသတင်းပေးတဲ့လူ၊ စစ်ကောင်စီနဲ့တူတူသွားလာတဲ့လူဆိုရင် တွေ့တဲ့အခါမှာ တစ်ယောက်မကျန် အကုန်လုံးရှင်း၊ အကုန်လုံးပစ်။ စစ်ကောင်စီအလုပ်လုပ်တဲ့လူ၊ စစ်ကောင်စီဒလန်ပေးတဲ့လူ၊ စစ်ကောင်စီနဲ့ပူးပေါင်းတဲ့လူ တွေ့ဆို အကုန်ရှင်း၊ တစ်ယောက်မကျန် အကုန်ရှင်းနော်။ မထားနဲ့။ အဲ့မှာ လူကြီးကတိပေး၊ လူကြီးပြောပြီးပြီ။ နောက်တစ်ခုက ဒီတပ်မဟာ 6 တွေ တပ်မဟာအကုန်လုံးနော်၊ အောက်ခြေအကုန်လုံး ပစ်ရမှာနော်။ ပစ်လို့ခွင့်လို့ရပြီ၊ တက်လို့ရပြီ၊ ပစ်လို့ရပြီ၊ အကုန်လုံး တာဝန်ရှိတယ်နော်။ ဒါပေမဲ့ အထက်လူကြီး အမိန့်ပေးပြီး ဒီအလယ်ကလူတွေက ပြန်ပြီးတော့ ကလေးအမိန့်မပေးဘူး။ ဒီလူတွေသိမယ်ဆိုရင် သတင်းပို့ပေး ကျွန်တော့်ဆီမှာ။ နောက်တစ်ခု သူ့ဓာတ်ပုံပို့ပေး။ သူက စစ်ကောင်စီနဲ့တွေ့တယ်၊ သူက အကြံဉာဏ် စစ်ကောင်စီနဲ့ ဒလန်ပို့ သတင်းပို့ပေးတယ်။ အတိအကျပို့ပေး၊ အသံနဲ့ပို့ပေး၊ အသံပို့ပေး၊ ဓာတ်ပုံထောက်ထားပို့ပေး၊ ကျွန်တော့်ဆီမှာပို့၊ ကျွန်တော် အထက်လူကြီးဆီမှာ ပြန်ပြီးတင်ပြမယ်နော်။ သဝခမှာ ဌာနချုပ်မှာ ကျွန်တော် နောက်တစ်ချက်ပြန်ပြီး ပြန်ပို့မယ်၊ ပြန်ပြီး ပြန်တင်ပြ။ ဒီကောင်တွေ သူများ သူတို့ရာထူး သူများအကုန်လုံးဖြုတ်မယ်နော်။ သူများအကုန်လုံးဖြုတ်မယ်။ အခု တပ်မဟာ 6 မှာ စည်းဝေးပြီးပြီနော်။ မနေ့က ကျွန်တော် စည်းဝေးပြီးပြီ၊ အကုန်လုံးပစ်ခွင့်ရ၊ ကလေးတစ်ယောက်မကျန်တော့။ တချို့လူကြီးတွေနော်၊ နောက်တစ်ခုထပ်ပြော၊ တချို့လူကြီးတွေက ပြောပြီးတော့ ကလေးတကယ်ပြေးတော့ ကလေးအပြစ်တင်လို့ ကလေးပြန်ပြီး အပြစ်တင်တယ်။ ဒါပေမဲ့ ခင်ဗျားတို့ပြောတဲ့အတိုင်းကို ခင်ဗျားတို့ ကလေးတကယ်ပြေးပြီဆို ခင်ဗျားတို့ ကလေးအရေးယူမယ်။ ကျွန်တော်လည်း နင်တို့နာမည် အကုန်လုံး ဖော်ထုတ်မယ်။ ခင်ဗျား စည်းဝေးတိုက်တာ တစ်မျိုး နောက်တစ်မျိုး စစ်တစ်မျိုး ကျွန်တော် မကြိုက်ဘူး။ ရိုးရိုးသားသားပဲ တက်တယ်။ ဒါပေမဲ့ အစည်းအဝေးတက်တာ DKBA ပျိုးထူဘီနဲ့ ဖါစံးထီးအဖွဲ့နဲ့ BGF တော့ မခေါ်ဘူး။ ဒါပေမဲ့ သူတို့ ဘာဖြစ် သူတို့မခေါ်၊ သူတို့က စစ်ခွေးနဲ့ ပေါင်းပြီးသားပဲ။ ကျွန်တော်တို့ ဒီမပေါင်းတဲ့လူကို ကျွန်တော်တို့နော်၊ PDF အကုန်လုံး နားထောင်နော်၊ အကုန်လုံး နားလည်နော်။ တာဝန်ရှိတယ်နော်။ ခင်ဗျားတို့လက်နက် ခင်ဗျားတို့လက်ထဲမှာ ရှိတယ်နော်။ တပ်မဟာ 6 မှာနေတဲ့လူ ခင်ဗျားတို့ တာဝန်ရှိ၊ ခင်ဗျားတို့ အကုန်လုံး ပြေးခွင့်ရှိပြီ။ ခင်ဗျားတို့ အကုန်လုံး တိုက်ခွင့်ရှိပြီ။ ခင်ဗျားတို့လက်ထဲမှာ ရှိပြီ။ ခင်ဗျားတို့လက်နက် ခင်ဗျားတို့လက်ထဲမှာ ခင်ဗျားတို့ ပြေးခွင့်၊ ဒါပေမဲ့ စစ်ကောင်စီပဲ ပြေးလို့ရတယ်နော်။ ဒါပေမဲ့ ကျွန်တော်တို့ ကရင်လူမျိုးပဲဖြစ်ဖြစ်၊ ခင်ဗျားတို့ ခေါင်းဆောင်ပဲဖြစ်ဖြစ်၊ စစ်ခွေးကို ပေါင်းတဲ့လူ၊ စစ်ခွေးကို အကြံဉာဏ်ပေးတဲ့လူ၊ စစ်ခွေးကို ဒလန်ပေးတဲ့လူဆိုရင်၊ တကယ် စစ်ခွေးနဲ့ တူတူသွားတဲ့လူ၊ အစားအသောက်သွားတဲ့လူဆိုရင်၊ ဒလန်ပေးတဲ့လူဆိုရင်၊ နယ်မြေခံလုပ်တဲ့လူ သိမယ်ဆို ပြေးလို့ရပြီ။ အထက်လူကြီး ရှင်းမလားနော်။ အဲ့လိုမျိုး ပြောပြတယ်နော်။ သူတို့ အထက်လူကြီး ရှင်းမှာနော်။ ပြဿနာတစ်ခုခု ဖြစ်နေရင် ကိုယ်နဲ့မဆိုင်တော့ဘူး။ အထက်လူကြီး ပြောထားပြီးပြီ။ ဒါပဲ ကျွန်တော် ပြောချင်တယ်နော်။ ခင်ဗျားတို့နော်၊ တပ်မဟာ 6 မှာ နေပြီးတော့ ဖင်မကျယ်နဲ့နော်။ စစ်ခွေးနဲ့ မပေါင်းနဲ့။ စစ်ခွေးပေါင်းပြီဆိုရင် ခင်ဗျားတို့ ပြဿနာတစ်ခုခု ပေါ်လာမယ်ဆို ကျွန်တော်တို့ အထက်လူကြီးရဲ့ တာဝန်မယူဘူး။ အောက်ခြေရဲ့ တာဝန်မယူဘူးနော်။ ဘယ်သူဘယ်ဝါတော့ ကျွန်တော်တို့ မပြောဘူးနော်။ ကျွန်တော် ပြောပဲ ရှင်းရှင်းပဲ။ အဲ့ဒါကြောင့် ကျွန်တော်တို့ ကတိလာပေးပြီးပြီ၊ သတိလာပေးပြီးပြီ။ နောက်ပြီး ကျွန်တော်တို့ ခုနပြောတဲ့အတိုင်း PDF တွေ အကုန်လုံးနော်၊ စည်းဝေးတက်ပြီးပြီ။ တခြားတပ်မဟာနော်၊ တပ်မဟာ 1၊ 2၊ 3၊ 4 နော်၊ 5 တပ်မဟာ၊ တပ်မဟာမဟုတ်၊ တပ်ရင်း 16၊ တပ်ရင်း 19၊ တပ်ရင်း 18၊ တပ်ရင်းနော်၊ တပ်ရင်း 23၊ တပ်ရင်း 20၊ တပ်မဟာ 6၊ တပ်ရင်း 16၊ တပ်ရင်း 19၊ တပ်ရင်း 18၊ တပ်ရင်း 19၊ တပ်ရင်း 203၊ တပ်ရင်း 201 နော်၊ 203 ပြီးတော့ ဟိုဆို တပ်ရင်း 6 နော်၊ အဖွဲ့ပေါင်းစုံနော်၊ ခင်ဗျားတို့ ပြေးခွင့်ရှိပြီးတော့ ခင်ဗျားတို့ တပ်ရင်း ခင်ဗျားတို့ မပြေးဘူးဆိုရင် အဲ့ခေါင်းဆောင်ကို ခွေးသူတောင်းစားနဲ့ ပေါင်းတဲ့လူပဲ မှတ်လိုက်တော့။ အဲ့ဒါနော်၊ အထက်လူကြီးကတော့ ခင်ဗျားတို့ စည်းဝေးသွားတက်တယ်၊ ခင်ဗျားတို့ လက်မှတ်ထိုးပြီးပြီ။ ခင်ဗျားတို့ ပေးတဲ့ကတိ ခင်ဗျားတို့ မလုပ်၊ တာဝန်ကျေအောင် မလုပ်ဘူးဆိုရင် စစ်ခွေးနဲ့ ပေါင်းတယ်။ ဒါပဲနော်။ ပြီးတော့ ကျွန်တော် နောက်တစ်ခု ပြောချင်တာ တိုင်းရင်းသား ညီအစ်ကိုမောင်နှမ အကုန်လုံးနော်၊ ကျွန်တော်တို့ အခုမှ တပ်မဟာ 6 အတွက်မှာ အကူအညီ လိုအပ်တယ်နော်။ တစ်ယောက် နည်းနည်းပါးပါး လာပြီး ကူညီထောက်ပံ့ပေးကြပါလို့၊ လာဝိုင်းပြီး ကူညီထောက်ပံ့နော်။ အဲ့လိုမျိုးပဲ ပြောချင်တယ်နော်။ တာ့တာ။ ကျွန်တော် ဆုတောင်းစကားတော့ မပြောဘူး။ ဘာဖြစ်မပြောရမယ့် အကြောင်းရင်း ခွေးစကားပြောလို့နော်၊ ခွေးလာဆုံးမလို့နော်။ ခွေးသူတောင်းစား ဖါစံးထီး အကြံဉာဏ်၊ ခွေးသူတောင်းစားနော်။ ကျွန်တော်တို့ မော့လော့ ACD ကို သစ်ပင်ဝါးပင်တို့နော်၊ ကျောက်တွေနော်၊ ခင်ဗျားတို့ လာပြီး ရောင်းစားမယ်၊ လွယ်လွယ် လုပ်ရမလား။ ခင်ဗျားတို့ အကြံဉာဏ် စစ်ကောင်စီနဲ့ ပေါင်းပြီး BGF နဲ့ ပေါင်းပြီးတော့ အခုမှ ခင်ဗျားတို့ တပ်မဟာ 6 မှာ ခင်ဗျားတို့ ဟိုဟာ စစ်ခွေးနော်၊ ထိုင်းစစ်သားနဲ့ ပေါင်းပြီးတော့ ခင်ဗျားတို့ ရေကာတာ လုပ်မယ်။ ဒီပြဿနာ ဘယ်သူမှ မပြောသေးဘူးနော်။ အခု ပေါ်လာပြီ ဒီပြဿနာ။ ဒီပေါ်လာပြီဆိုရင်နော် ဘယ်လိုလဲ။ ဖါစံးထီး နင့်အကြံဉာဏ်တွေ ကုန်ပြီလား။ ကျွန်တော်ပြောတာ ကျွန်တော်မသေမချင်း ကျွန်တော့်လူမျိုး ဘယ်တော့မှ မျက်ရည်တစ်စက်မှ ကျွန်တော်မလုပ်ဘူး။ ကျွန်တော်တို့လူမျိုး၊ ကျွန်တော်တို့ ကရင်လူမျိုးကို ကျွန်တော်တို့နယ်မြေ လာနေတဲ့လူဆိုရင်၊ လာကျူးကျော်နေတဲ့လူဆိုရင်၊ လာစော်ကားနေတဲ့လူဆိုရင် ကျွန်တော် စစ်မယ်ဆို ကျွန်တော်တို့ အမှန်တရားပဲ မာမာမတ်မတ်ပြီးတော့ ရပ်တည်မယ်၊ အမှန်တရား ဖော်ထုတ်မယ်နော်။ လက်မကောက် လက်ဖြတ် ခြေထောက်မကောက် ခြေထောက်ဖြတ်နော်။ ဒါပဲ။ ဖါစံးထီး နင်လည်း တပ်မဟာ 6၊ ငါလည်း တပ်မဟာ 6 နော်။ နင်လည်း အသက်ကြီးပြီ၊ အသက်အိုပြီ၊ အသက်ကြီးပြီ။ ကျွန်တော်က လူငယ်တစ်ယောက်ပဲ ရှိသေးတယ်။ နင်အသက်ကြီး ဘာမှနားလည်မှုမရှိဘူး။ ခင်ဗျားညီလေးအရေးတောင်မှ ခင်ဗျားပြန်သက်တယ်နော်။ ခင်ဗျား လက်ခြေထောက် လက်က စံးထီးနဲ့ ထည့်ပြီးပြီနော်။ ခင်ဗျားရွာလည်း ကျွန်တော်ရောက်ဖူးတယ်နော်။ ခင်ဗျားရွာအလယ်ကျွန်းမှာ ကျွန်တော် ခဏခဏ ရောက်ဖူးတယ်။ ကျွန်တော့်ရွာနဲ့ နင့်ရွာနဲ့ သိပ်မဝေးဘူးနော်။ ဒါပဲ ဖါစံးထီးနော်။ ခင်ဗျားတို့အိမ်လည်း ကျွန်တော်သိတယ်နော်။ ဒါပေမဲ့ ကျွန်တော်က သူများအိမ်နဲ့ မဆိုင်ဘူး။ သူများသားသမီးနဲ့ မဆိုင်ဘူး။ သူများမိဘနဲ့ မဆိုင်ဘူး။ လက်မကောက် လက်ဖြတ်၊ ခြေထောက်မကောက် ခြေထောက်ဖြတ်။ မိဘမကောင်း မိဘပဲ ပြောရမှာ၊ သားသမီးမကောင်း သားသမီးပဲ ပြောရမှာနော်။ ဒါပေမဲ့ သားသမီးမကောင်း မိဘနဲ့ ပြောထက်စရာ အကြောင်းမရှိဘူးနော်။ အဲ့ဒါကြောင့် ကျွန်တော်က ရှင်းရှင်းလင်းလင်း ပြောပြတယ်နော်။ အဖေမကောင်း အဖေပဲ ဆုံးမနော်။ အမေမကောင်း အမေပဲ ဆုံးမ။ သားသမီးမကောင်း သားသမီးပဲ ဆုံးမနော်။ သူများသားသမီးမကောင်း သူများမိဘ သွားစော်ကား မကောင်းဘူးနော်။ အဲ့ဒါကြောင့် ကျွန်တော် ပြောချင်တာနော်။ သူများ အဲ့ဒါ သူများပစ္စည်းတွေ သူများသားသမီးတွေ ပြောစရာ အကြောင်းမရှိဘူးနော်။ ကျွန်တော် ဖါစံးထီး တစ်ယောက်ပဲ ပြောတယ်။ နောက်ပြီးတော့လေ ခုန ကျွန်တော်ခေါ်တဲ့ စောကျိုးရယ်၊ နော်မူရယ်၊ အောင်စေထက်ရယ်၊ ဒီလေးယောက်ကို တပ်မဟာ 6 မှာ ဒီကောင်ပဲ ဖါစံးထီး အားကိုးတယ်နော်။ ဘိုင်ဘိုင်။ အရေးတော်ပုံ အောင်ရမည်။